ကိးဂၤဒဲးနီၤ, ဒီပုၢ်ဒီဝဲၢ်မိၢ်ပၢ်သရၣ်သမါ မုၢ်ဂၤနီၢ်ကၠီ မုၣ်ဖိဝဲၢ်ဖိနီၤ, အဝဲဒၣ်တဟါအံၤတနံၤအံၤ တဂီၤညါအံၤဒုး ယဟဲဒီးလံနီၤ, ကညီ short story ဟဲဒီးလံ. ဒီးပှၤလၢကနၣ်ဘၣ်ယ short story အံၤန့ၣ်ဒီး ကညီ short story န့ၣ် ပှၤလၢတ subscribe ဒံးဘၣ်သ့ၣ်တဖၣ်န့ၣ်ဒီး subscribe နီၣ်တတိၢ်ဖိ ဒီးဆီၣ်လီၤဘၣ်ဒုးလွဲဖိထဲတဖျၢၣ်ဧိၤ, ဒီးဖဲယတၢ်ဃဲၤပူဟဲထီၣ်တဘျီလၢ်လၢ်န့ၣ်ဒီး ကဒုးသ့ၣ်ညါဘၣ်သုန့ၣ်လီၤ. အဃိန့ၣ် တၢ်တဂီၤ တၢ်တနံၤညါအံၤဒုး ယကဟဲတဲဘၣ်ဃးန့ၢ်သုလၢ ကၠီၤကနၢၣ် ဒီးအတၢ်မံမီၢ်ဒီး တဲပြဲၢ် တၢ်ဝံတၢ်ကလၤ တၢ်ဝံတၢ်နါတဲပြဲၢ်သ့ၣ်တဖၣ်ဒီး အဝဲဒၣ်ပူနံၤယုၢ်န့ၣ် ယကနၣ်ဖးမုၢ်ယါဒီး ပှၤကနၣ်မုၢ်တမုၢ်ဒုး လဲၤကနၣ်စၢကွၢ်သ့ဒီး အဝဲယကနၣ်ဒုးဖးမုၢ်ယါဒီပုၢ်ဒီဝဲၢ်ဒီး အဃိန့ၣ် ပတတဲအါတၢ်လၢၤဘၣ်ဒီး ပကလဲၤလၢတၢ်ဘိၣ်တၢ်တဲန့ၣ်လီၤ. တၢ်တဲတၢ်ဒ့တဲဒိဝဲအိၣ်လၢညါတဘျီန့ၣ်ဒီး ပှၤသဝီအိၣ်ဝဲတဖျၢၣ်, သဝီတဖျၢၣ်န့ၣ် တဲဝဲဒၣ်အိၣ်သူၣ်လီၤသးလၢ အဝဲဒၣ်ကစၢၢ်ခီၣ်ထံး တဲဝဲဒၣ် ကစၢၢ်ခီၣ်ထံးန့ၣ်ဒိးန့ၢ်တၢ်ပၢၤဂ့ၤမးဒီး အဃိန့ၣ် တဲဝဲဒၣ် ဖဲန့ၣ်အခါန့ၣ်ဒီး ဟံၣ်ခိၣ်န့ၣ် ကအိၣ်တဘျုးဖျၢၣ်ညါ ကအိၣ်အဖျၢၣ်လၢအဆံယါဒီး ထဲန့ၣ်လီၤ. ဒီပုၢ်ဒီဝဲၢ်ဒီး ပှၤလၢညါန့ၣ် သဝီတဖျၢၣ်တဖျၢၣ်န့ၣ် တအိၣ်အါအါဘၣ်ဒီး ဟံၣ်ခိၣ်န့ၣ် အိၣ်ဒီးဖဲလွံၢ်ဖျၢၣ်ယဲၢ်ဖျၢၣ် အဖျၢၣ် 10 မ့မ့ၢ်ထီၣ်လၢအဖျၢၣ် 20 30 န့ၣ် ကဲထီၣ်သဝီဖးဒိၣ်လံဒီး အဃိန့ၣ် တၢ်တဲဝဲလၢသဝီတဖျၢၣ်န့ၣ်ဒီး အအိၣ်ဒီး ပှၤကညီန့ၣ် ဟံၣ်ခိၣ်အဖျၢၣ်ယဲၢ် အဖျၢၣ် 10 လီၤဒီး ပှၤကညီတဒိၣ်ထဲန့ၣ်ဒုးဘၣ်ဒီး တၢ်တဲဝဲလၢအကျါန့ၣ်ဒီး အိၣ်ဒီးဟံၣ်ဖိဃီဖိတဒူၣ်ယဲဒီး ဟံၣ်ဖိဃီဖိတဒူၣ်န့ၣ် တမ့ၢ်ဟံၣ်ဖိဃီဖိလၢအမၤသ့အီၣ်သ့ မၤသ့အီၣ်ဘၣ်တၢ်ထူးတၢ်တီၤအိၣ်ဘၣ်ဒီး မ့ၢ်ဒၣ်ပှၤမၤမုၢ်ဆ့ၣ်မုၢ်ဂီၤ ပှၤမၤအီၣ်မုာ် မၤအီၣ်ဝဲၤ မၤအီၣ်ခုး မၤအီၣ်သံၣ်သ့ၣ်တဖၣ်န့ၣ်လီၤဒီး တၢ်တဲဝဲလၢဟံၣ်ဖိဃီဖိတဒူၣ်န့ၣ် အိၣ်ဝဲဒၣ်အဒီပုၢ်ဝဲၢ်န့ၣ်ယဲၢ်ဂၤဒီး ဒီးအဒီပုၢ်ဝဲၢ်ယဲၢ်ဂၤဒီး လၢအဝဲလွံၢ်ဂၤဒီး ပှၤတတဲဖျါဝဲဘၣ်ဒီး မ့မ့ၢ်အမိၢ်အပၢ်ဒီး အမံၤလၢ အဝဲ အပၢ်န့ၣ် အမံၤလၢ ကၠီၤယုၢ်မုၢ် ဒီးမ့မ့ၢ်လၢ အမိၢ်ဒီး နီၢ်ဝါထူန့ၣ်လီၤဒီး ဒီးတၢ်တဲဝဲလၢအဖိလွံၢ်ဂၤန့ၣ် တၢ်တကိးဖျါဝဲဘၣ်ဒီး ပှၤကိးဖျါလၢအသဒါတဂၤလီၤ. အသဒါတဂၤန့ၣ် အမံၤမ့ၢ်လၢကၠီၤကနၢၣ်ဒီး ကၠီၤကနၢၣ်ဒီး တၢ်လၢကၠီၤကနၢၣ်န့ၣ် အနီၢ်ဆံးဒီး တဲဝဲဒၣ်ကၠီၤကနၢၣ်န့ၣ် တၢ်တဲဝဲလၢကၠီၤကနၢၣ်န့ၣ် အဝဲနီၢ်ဆံးဒီးနၢ်က့ၣ်အံၤဒီး တဲဝဲဒၣ် အဃိန့ၣ်ဒီး ပှၤမ့ၢ်လဲၤက့ၤတဂၤလၢလၢ် ပှၤမ့ၢ်လဲၤထီၣ်လၢကၠိသ့ၣ်မနုၤသ့ၣ်န့ၣ် အဝဲအမိၢ်အပၢ်မ့ၢ်လဲၤထီၣ်ကၠိန့ၣ် အဝဲတလဲၤထီၣ်ကၠိဘၣ်ဒီး တဲဝဲဒၣ် အဝဲဒၣ်န့ၣ် မုၢ်လၢကံၢ်ပူၤပှဲၤပူၤအကျါန့ၣ်လီၤဒီး ဒီပုၢ်ဒီဝဲၢ်ဒီး ဒီးအဝဲဒၣ် တၢ်တဲဝဲလၢသဝီတဖျၢၣ်န့ၣ်ဒီး အကိာ်ပူၤန့ၣ်ဒုး ပှၤသူၣ်ဝဲ တၢ်ဖိတၢ်လံၤယဲသိးဒီး ပဒွဲၣ်သ့ၣ် တခီသ့ၣ် ဃိသ့ၣ် သဲးသ့ၣ် အဝဲဒၣ်အိၣ်ဒီဒူၣ်ဒီထၢဒီး ယၤန့ၣ် တဲဒၣ်သဝီတဖျၢၣ်န့ၣ် ဝဲ မ့ၢ်သဝီလၢ အမုၢ်အခုၣ်ဒီး ဒီးသဝီသဝီဖိတဖၣ်န့ၣ် မ့ၢ်ဝဲဒၣ်ပှၤထူအီၣ်စံၣ် ဒီးဖဲးအီၣ်ခုၣ် ဖဲးအီၣ်သံၣ်ကိးဂၤဒဲးဃၣ်ဃၣ်န့ၣ်လီၤဒီး တဲဝဲဒၣ် တၢ်မၤအသးလၢတၢ်စူၤခါန့ၣ်ဒီး လၢတၢ်စူၤလီၤသီအဆၢကတီၢ်န့ၣ် တဲဒၣ်ပှၤဒူဖိသဝီဖိတဖၣ်န့ၣ် စးထီၣ်လဲၤထီၣ်က့ၤလီၤဆူစံၣ်ပျီပူၤ ဒီးလၢတၢ်ကတဲာ်ကတီၤထီၣ်က့ၤ တၢ်ပီးတၢ်လီလၢကဖံးအီၣ်မၤအီၣ်တၢ်ဆူညါတနံၣ်အဂီၢ်န့ၣ်ဒီး တဲဝဲဒၣ်စးထီၣ်ဖီၣ်က့ၤဆ့ၣ်ကီးဒီးကျီၢ်ပနၢ်တဖၣ်ဒီး ကျီၢ်ပနၢ်လၢကထူစံၣ်ထူပှဲၤအဂီၢ်န့ၣ်ဒီး ဒီးလၢကမၢအီၣ်ဝဲအဂီၢ်န့ၣ် ပှၤလၢ အစံၣ်ပျီအိၣ်ဒီး အဝဲသ့ၣ်ကတဲာ်ကတီၤထီၣ်ဝဲအကျီၢ်ပနၢ်န့ၣ် ဒီးမ့မ့ၢ် ပှၤလၢအကျီၢ်ပနၢ်တအိၣ်ဘၣ်ဒီး မ့မ့ၢ်ပှၤလၢအမၤအီၣ်ခုးသ့ၣ်တဖၣ်ဒီး ကတဲာ်ကတီၤထီၣ်က့ၤဝဲအဃ့ၢ်အကွါဖိသ့ၣ်မနုၤသ့ၣ်န့ၣ်ဒီး မုၢ်ချံသ့ၣ်မနုၤသ့ၣ် ယဲယဲန့ၣ်ဒီး အဝဲတဲဒၣ် ဘၣ်တနံၤန့ၣ်ဒီး တဲဝဲဒၣ် ဖိသၣ်ပိာ်ခွါလၢ အဝဲဒၣ်အမံၤမ့ၢ်ဝဲဒၣ်ကၠီၤကနၢၣ်တဂၤန့ၣ်ဒီး ပှၢ်ဝဲန့ၣ်ကုၢ်ထီၣ်ကၠိဒီးတဲဝဲဒၣ် ဘၣ်တဖံးလိမၤလိတၢ် ဒီးလဲၤပိာ်ဒၣ်အမိၢ်ခံ အပၢ်ခံ ဆူအဝဲစံၣ်ပူၤဒီး ကိးမုၢ်နံၤဒဲးဒီး တဲဝဲဒၣ်လဲၤအိၣ်ဒီးအပၢ်ဒီးအမိၢ်တနံၤဘၣ်တနံၤဒီး ဒီးဟးလိာ်ကွဲ လၢတၢ်ခိၣ်တၢ်ဃၢၤဒီး လၢစံၣ်ပျီပူၤကပၤလၢသ့ၣ်ခီၣ်ထံးဝၣ်ခီၣ်ထံးန့ၣ်ဒီး ဒီးမၤအဝဲအပၢ်န့ၣ် တ့န့ၢ်ဝဲဒၣ် ချံဒီးပုၢ်တခိၣ်ဒီး တဲဒၣ်လ့ခွါတခိၣ်ဒီး အဃိန့ၣ် အဝဲဒၣ်ဟးခးအီၣ်ဝဲဒၣ်ထိၣ်ဖိလံၣ်ဖိ ဟးဝဲတဘူးတယံၤဒီး အမိၢ်ဒီးအပၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် အစံၣ်ကွၢ်သ့ၣ်တဖၣ်န့ၣ်ဒီး ဟးခီဝဲယါန့ၣ်, ဒီး တဲဒၣ်ဘၣ်တဘျီန့ၣ် တဲဒၣ်ဘၣ်တနံၤန့ၣ် အဝဲကွၢ်ဃီၤဝဲဆူအတၢ်လီၢ်ယံၤန့ၣ် တဲဒၣ် ပှၤကွၢ်ကၠိဝဲအဃၢၤဝးဝးန့ၣ် ထံၣ်ဝဲလၢပှၢ်ဖိ ပှၤကွၢ်ပနၢ်ဖိတဒူၣ်န့ၣ်, ပှၤကွၢ်ပနၢ်ဖိတဒူၣ်န့ၣ် ဂဲၤလိာ်ကွဲ ဃ့ၢ်လူၤလိာ်အသး သူၣ်ဖှံသးညီတဲဝဲဒၣ်, ဒီးအဝဲကွၢ်ဒီးအဲၣ်ဒိးလဲၤဂဲၤလိာ်ကွဲဝဲယဲဒီး အဝဲဟူးထီၣ်ဒီးအဝဲလဲၤတဲဒၣ်, အဝဲကၢထီၣ်အခံဒီးအဝဲလဲၤဝဲဘုဘုဘုဘျီဒီး လဲၤတုၤလၢပှၤဒူၣ်တဖၣ် ပှၤဒူၣ် ပှၤတဒူၣ်ဒီးအိၣ်ဘျီဒီး ပှၤကွၢ်ပနၢ်ဖိသ့ၣ်တဖၣ်ဒီးအိၣ်ဘျီဒီး ဆိကမိၣ်လၢကဂဲၤလိာ်ကွဲဝဲယဲဒီး ခီဖျိလၢအဝဲ ပှၤကွၢ်ပနၢ်ဖိတဖၣ်ဒီးဂဲၤလိာ်ကွဲ ယံာ်လံအဃိဒီး အဝဲသ့ၣ်ဂဲၤလိာ်ကွဲဘျဲဒီး အဝဲသ့ၣ်က့ၤက့ၤဝဲဆူ တဂၤလၢပနၢ်အိၣ်န့ၣ်ဒီး အဃိန့ၣ် အဝဲ လဲၤတုၤဘျီဒီး ပှၤတဂဲၤဒီဂၤ ပှၤတကနၣ်ဃုာ်အီၤဒီဂၤလၢၤဘၣ်. အဃိန့ၣ် အဝဲ ဒီးတကနၣ်ဃုာ်ပှၤဒူၣ်န့ၣ်လၢၤဘၣ်ဒီး အဝဲဘၣ်လီၤသးလၢကလဲၤဃုခးအီၣ်က့ၤထိၣ်ဖိလံၣ်ဖိလီၤဒီး ဒီးတၢ်တဲဝဲအဝဲလဲၤယံၤထီၣ်ဆူညါတတီၤန့ၣ်တဲဒၣ် လဲၤဘၣ်လၢပျီဖးလဲၢ်အတရံးဒီး ပျီဖးလဲၢ်ဝဲန့ၣ် အတရံးဒ်အိၣ်ဒီးပှၢ်ဖိတပှၢ်ဒီး ပှၢ်ဖိတဘ့ၣ်တက့ဖိဒီး အဃိန့ၣ် အဝဲနၢ်ဟူဝဲထိၣ်ကမဲာ်စံၣ်ကၠိ အီၣ်ချၢၣ်သၣ်ဒီးလၢသ့ၣ်ခံန့ၣ် ဟူးဝး ပှၢ် ဒီဒူၣ်ဒီထၢဒီးတဲဒၣ် အဝဲလဲၤဃီၤဝဲကယီကယီကယီလၢကလဲၤခးဝဲထိၣ်အဂီၢ်န့ၣ်ဒီး တဲဝဲဒၣ် လဲၤတုၤလၢသ့ၣ်ခီၣ်ထံးဘျီဒီး အဝဲ ကွၢ်ထီၣ်ဝဲထိၣ်တဖၣ်န့ၣ် ပှၢ်အိၣ်တဘ့ၣ် တဘ့ၣ်ဂ့ၤန့ၣ် တဘ့ၣ်ဂ့ၤန့ၣ် တဲဝဲဒၣ် တဘ့ၣ်ဒိၣ်န့ၣ် တဘ့ၣ်ဒိၣ်န့ၣ် တဲဝဲဒၣ် ပှၢ်အဝဲပညိၣ်ထီၣ်ဝဲဒၣ်အချံၣ်ဒီးပုၢ်န့ၣ်ဒီး တဲဒၣ် အလ့ကွၢ်န့ၣ် လၢကခးဝဲအဂီၢ်လီၤဒီး သးတူၢ်ကလာ်န့ၣ်ဝဲဒၣ် အဝဲထံၣ်ဝဲထိၣ်ဖိတဘ့ၣ်ဒီး လီၤဆီဒိၣ်မးဒီး ထိၣ်ဖိတဘ့ၣ်န့ၣ် အဝဲထိၣ်လီၤစဲၤသးလၢအမဲာ်ညါန့ၣ် စ့ၢ်တလၢဒီး ပှၢ်အဝဲထံၣ်ဝဲထိၣ်တဘ့ၣ်န့ၣ် ဘူးစဲးဒီး အဝဲထိၣ်လီၤစဲၤသးလၢအမဲာ်ညါန့ၣ် တၢ်မၤသးလၢအဝဲ မၤသးဒ်သိးထိၣ်ဘ့ၣ်န့ၣ် အစ့သံလီၤသးန့ၣ်ဒီး လီၤစဲးဘူးလူလူအဃိန့ၣ် ပှၢ်အဝဲတပျံၤတၢ်ဘၣ်ဒီး အဝဲထုးထီၣ်အလ့ကွၢ်ဘျီဒီး အဝဲကခးဝဲဒီး အဝဲတခးလၢထိၣ်ဖိလံၣ်ဖိလၢဃၣ်ဃၢၤလၢၤဘၣ်ဒီး အဝဲထံၣ်လၢထိၣ်တဘ့ၣ်န့ၣ်ဘျီဒီး အဝဲခးဝဲန့ၣ် ခးဝဲသၢထံၣ်တဘၣ်ဘၣ်ဘျီဒီး ပှၢ် အဝဲ ကွၢ်က့ၤဝဲထိၣ်တဘ့ၣ်န့ၣ်ဒီး ထိၣ်တဘ့ၣ်န့ၣ် ဒံးထီၣ်ဝဲဟံၣ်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  ဒီးယူၤကွံာ်ဝဲဆူဘးခီန့ၣ်, ဒီးဖဲန့ၣ်တၢ်လီၤကမၢကမၣ်ဘၣ်ကၠီၤကဒုၣ်ယဲဒီး ပှၤထိၣ်ဖိတဘ့ၣ်ဒီးအိၣ်ဒံးလၢသ့ၣ်ခံ ဘျီဒုးသးခးတဘၣ်ဘၣ်ဒ် ဒီးတကးဘၣ်ဒီးအမဲာ်ညါဒီး အဝဲနံၤဘၣ်မ့ၢ်ဒ်ယဲဒံး, နာ်က့န့ၣ် တဲဝဲဒၣ်ထိၣ်အိၣ်ဒံးလၢသ့ၣ်ခံဒီးဒီဒူၣ်ဒီး အဝဲတခးလၢၤဘၣ်ဒီး အဝဲတခးလၢၤထိၣ်ဖိလၢသ့ၣ်ခံတဖၣ်ဒီးလၢၤဘၣ်ဒီး အဃိန့ၣ် အဝဲသ့ၣ်နီၣ်ထီၣ်က့ၤအသးတဘျီဃီဘျီ လၢ sorry ဒီး ဒီပုၢ်ဒီဝဲၢ် အဝဲတခးထိၣ်လၢသ့ၣ်ခံလၢၤဘၣ်ဘျီဒီး အဝဲဆိကမိၣ်က့ၤ အဝဲကွၢ်က့ၤဒၣ်ထိၣ်ဘ့ၣ်လၢအယူၤဒီး အနံၤဘၣ်အီၤတဘ့ၣ်န့ၣ်, ဒီးတဲဝဲဒၣ် ဖဲအဝဲကွၢ်ဝဲဆၢကတီၢ်မၤသးဒ်သိး အဝဲသးပ့ၤနီၣ်သးဒီး အဃိန့ၣ် ပှၢ်ထဲန့ၣ်တဘျီန့ၣ် အဝဲနီၣ်ထီၣ်က့ၤအသးဘျီဒီး အဝဲဆိကမိၣ်ဝဲလၢကခးလၢ ကခးထိၣ်ဖိအဂၤတဖၣ်ဒီး ခးဝဲ အတၢ် ထိၣ်တကျါန့ၣ် တအိၣ်ဒီးမ့ၢ်လဲၣ် တဲဝဲ အဝဲယူၤကွံာ်ဝဲခဲလၢာ်န့ၣ် တဲဝဲဒၣ် ဘၣ်ထဲန့ၣ်ဘျီန့ၣ်ဒီး အဝဲဆိကမိၣ်ဒီးလၢအသးပူၤန့ၣ် ပှၢ်တၢ်ဝံၤဒုး တၢ်မုၢ်ဃၢ်ဂ့ၤအီၤလံအသး, အဝဲဃၣ်ဃီၤသးလၢကဟဲက့ၤကဒါက့ၤဒီး ဖဲဃၣ်ဃီၤသးအခါန့ၣ် တဲဝဲဒၣ်ထံၣ်ဝဲလၢမဲာ်တဲးလဲးဖါတံၢ်န့ၣ်ဒုး ပှၢ် အခိၣ်ဆူၣ် အခါဆူၣ်ဒုးဝါဟါဒီး ဒီတဒုညါဒီး ဃ့ၢ်ထီၣ်ဝဲလၢသ့ၣ်ကပၤဒီးလၢချၢၣ်ခံန့ၣ်, ဖဲန့ၣ်တဘျီန့ၣ် အဝဲပျံၤထီၣ်တၢ်ကယီကယီလံဒီး ကၠီၤကဒုၣ်န့ၣ် ပှၢ်မ့ၢ်လၢအဝဲအနီၢ်ဆံးအဃိန့ၣ်ဒီး တဲဝဲဒၣ် ပှၢ်အဝဲလဲၤက့ၤဝဲတဘူၣ်လၢၤဘၣ်ဒီး အဝဲဆိကမိၣ်လၢကလဲၤကွၢ်ဝဲမဲာ်တဲးလဲးတဒုန့ၣ်ဒီး အဝဲကွၢ်တဘူၣ်လၢၤ, အဝဲ သးတဖိထီၣ်ဝံၤဒီး ဖီၣ်ဒီး အဝဲဟဲက့ၤလၢ ဟဲက့ၤဝဲဒၣ်န့ၣ်ဒီး ဒီပုၢ်ဒီဝဲၢ်ဒီး တၢ်တဲဝဲလၢတၢ်လီၢ်ဝဲန့ၣ်ဒၣ် မ့ၢ်တၢ်လီၢ်လၢအဒူဒီးဒၣ် မ့ၢ်တၢ်လီၢ်လၢအကိၤဒီး ပှၢ်တဘိတဘ့ၣ်န့ၣ်ဒီး ဒီးတကးဝဲဒီး အဝဲဒၣ်လၢအကပၤန့ၣ် ပှၤလဲၤခူၣ်လီၤပှၤသံဒီး အကဲဝဲဒၣ်တၢ်သွၣ်ခိၣ်န့ၣ်လီၤဒီး အဝဲတဲဝဲဒၣ်တၢ်လၢကၠီၤကဒုၣ်န့ၣ် တဲဝဲဒၣ် အဃၣ်ဃီၤအသးလၢကဟဲက့ၤလီၤဒီး ထဲန့ၣ်ဘျီန့ၣ် တၢ်ကလုၢ်န့ၣ်သီၣ်ထီၣ်လံဒီး သီၣ်ထီၣ်ဘျီဒီး ဒ်သိးပှၤကအုသီၣ် မိၢ်ဟ့ မိၢ်ဟ့ ယါန့ၣ်မး, အဃိန့ၣ် ထိၣ်ဖိလံၣ်ဖိတဖၣ်န့ၣ် ဘှ့ၣ်ကိးဘ့ၣ်ဒဲးဒီး တၢ်ဖိတၢ်လံၤတမံၤမးတသီၣ်လၢၤဘၣ်ဒီး တၢ်လၢတၢ်တဲဝဲဒၣ်လီၤဂာ်ဒ်သိးဒီး မုၢ်နၤခါဒီး မုၢ်နၤခါအသိးလီၤဒီး ဒီးဖဲန့ၣ် ကၠီၤကနုာ်န့ၣ်ဒီး သ့ၣ်ညါဝဲ တမ့ၢ်တၢ်ကလိၣ်ကလၢၢ်ဘၣ်နီၤ, အဃိန့ၣ် တဲဝဲဒၣ် တၢ်မုၢ်ဃၢ်လိၣ်အီၤတခီ တဲဝဲဒၣ် တဘျီန့ၣ် နဖးပှၢ်တူၢ်တၢ်ခံဘၣ်ဘၣ်ဖိန့ၣ် ဃ့ၢ်သဖျိဃီၤဆူ အဝဲအလီၢ်ခံလံနီၤ, ဟဲက့ၤဘူးထီၣ်လၢပျီတရံးဘျီဒုး ဖဲန့ၣ် ထံၣ်ဝဲလၢထိၣ်ဖးဒိၣ် ထီၣ်သီ အိၣ်ဖျဲၣ်တၢ်သီဖိခံဘ့ၣ်နီၤ တဲဝဲဒၣ် လၢအယူၤတသ့ဒံးအါဒံးဘၣ်န့ၣ်, ဒီးအဝဲဖီၣ်န့ၢ်ဝဲထိၣ် ကၠီၤဝၣ်ဃးဖိခံဘ့ၣ်န့ၣ်ဒီး လၢအစုလိၤဘျီဒီးဟဲက့ၤလီၤဒီး လၢတပၢၢ်သး လၢတၢ်တပၢၢ်သူၣ်ပၢၢ်သးပူၤန့ၣ်ဒီး အလီၢ်ခံန့ၣ် တၢ်ကလုၢ်သီၣ်ထီၣ်လံဒီး မၤစၢၤ မၤစၢၤ တဲဝဲ တၢ်ဖီၣ်နီၢ်ဝါမိၢ် တၢ်ဖီၣ်နီၢ်ဝါသူ တဲဝဲဒၣ် မၤစၢၤချ့ချ့ မၤစၢၤချ့ချ့ဒီး ဖဲန့ၣ် အဝဲကွၢ်တရံးအလီၢ်ခံဒီး အဝဲထံၣ်ဝဲတၢ်ကယဲၢ်သံ ဃးသံတဘ့ၣ်န့ၣ် ဒီးပနၢ်ဘ့ၣ်တဖၣ်န့ၣ် ဟဲလူၤအီၤလီၤဒီး လၢအလီၢ်ခံန့ၣ်ဒီး ဟဲလူၤအီၤလၢအလီၢ်ခံဒီး ပှၤသးဝါကံဃ့တပျုၢ်ဒီး ဃ့တပျုၢ် ဃ့တပျုၢ်ဒီး ဃ့တပျုၢ်ဒီး ထိၣ်ဖိခံဘ့ၣ်န့ၣ် တပျၢ်ကွံာ်ဝဲဘၣ်ဒီး တဲဝဲဒၣ် အတနီၤလၢအဝဲပျၢ်က့ၤဝဲအထိၣ်ဖိခံဘ့ၣ်န့ၣ်ဘၣ်ဒီး ဒီးလၢအလီၢ်ခံတခီဒီး တၢ်ကလုၢ်သီၣ်တၢ်ဒဲးဒဲးလီၤ တဲ တၢ်ဖီၣ်နီၢ်ဝါမိၢ် တၢ်ဖီၣ်နီၢ်ဝါသူ တဲဝဲဒၣ် အဃိန့ၣ် ပှၤမၤချ့ချ့ တဲဝဲ လူၤစၢၤ လူၤစၢၤ တဲဝဲ ပှၤထဲတဘျီန့ၣ် အဝဲစံၣ်ဒီးတၢ်ဘှံးတၢ်ဒိးအသး ကပၢၤကဝါကဒိ ပြိကဒံခါဒီး တဲဝဲဒၣ် ဃ့ဝဲတကဲလၢၤဘၣ် တဲဝဲဒၣ် တကိးဝဲတကဲလၢၤဘၣ်ဘျီဒီး အဝဲပျၢ်ကွံာ်ဝဲထိၣ်ဖိခံဘ့ၣ်န့ၣ် တဘျီဃီန့ၣ် တဲဝဲ လၢအလီၢ်ခံန့ၣ် တၢ်တသီၣ်လၢၤဘၣ် တဲဝဲဒၣ် တၢ်ကအုသ့ၣ်တဖၣ်န့ၣ် တသီၣ်လၢၤဘၣ် တဲဝဲဒၣ် ထံၣ်က့ၤဝဲထဲတၢ်ကယဲၢ်အုၣ်သံကျၣ်သံဒီး ကျီၢ်ဘ့ၣ်ပနၢ်ဘ့ၣ်တဖၣ်န့ၣ် အုၣ်သံကျၣ်သံလီၤဒီး ဖဲန့ၣ် ဒံဃိးဒံဃဲန့ၣ် တဲဝဲဒၣ် တၢ်တဖၣ်န့ၣ် က့ၤဝဲ တၢ်တဖၣ်န့ၣ်ဒီး အဝဲသ့ၣ်တုၤလၢ ကၠီၤကနၢၣ်န့ၣ် ပျၢ်က့ၤဝဲထိၣ်ဖိခံဘ့ၣ်ဘျီ အဝဲသ့ၣ်န့ၣ်က့ၤကဒါက့ၤဝဲလၢအလီၢ်ခံဘျီ ပှၤက့ၤက့ၤဝဲဒံခိၣ်ဒံဃဲးကပျီၢ်ကဒီးဒီး ဖဲန့ၣ်တဲဝဲကၠီၤကနၢၣ်န့ၣ် လီၤဘှံးလီၤတီၤယဲဒီး အဝဲဟဲက့ၤသါမး ကိၢ်ဒံကိၢ်ဒံ တဲဝဲဒၣ် ဒီးပျံၤတၢ်ကပၢၤပြိကဒံခါ တဲဝဲဒၣ် အဒီးအဆ့ကၤန့ၣ် တဲဝဲတၢ်တဲဝဲလၢပှၤကပၢၤဘၣ်ကၠီၣ်န့ၣ် အဝဲဝ့ၢ်ဝဲထံလီၤယၤဒီး တဲဝဲဒၣ် အဃိန့ၣ် ဟဲက့ၤတုၤလၢအဒဲတဘျီဃီတဘျီဘျီဒီး သီၣ်တမုၢ်သဲတမုၢ် အိၣ်မးအုကထုဒီး အိၣ်မးထုတရူးဘျီဒီး အမိၢ်အပၢ်န့ၣ်သံကွၢ်အီၤလံဒီး ဒီးတၢ်တဲဒၣ် တဲဆၢထီၣ်ဝဲ အမိၢ်အပၢ်သံကွၢ်အီၤဘျီဒီး အဝဲတတဲဆၢတၢ်နီတမံၤဘၣ် တဲဒၣ် မ့မ့ၢ်တခီန့ၣ် အိၣ်ဒၣ်ဒ်န့ၣ်လီၤ တဲဝဲဒၣ် ဒီး လၢမုၢ်ဘၣ်လီၤတဘျီဒီး အသ့ၣ်ဝံထီၣ်ထၢၣ်ဝံထီၣ်မိၢ်ဘျီ ဟဲက့ၤသကိးဝဲထိၣ်အဝဲအဟံၣ်လၢသဝီပူၤန့ၣ်ဒီး အဃိန့ၣ် တဲဒၣ်မုၢ်ခံးလီၤတၢ်ကဒုထီၣ်လံဒီး အဝဲသ့ၣ်ဟဲက့ၤတုၤတဘျီ သ့ၣ်စုၣ်သ့ၣ်ခီၣ်လုၢ်ထံလုၢ်နိဒွဲၣ်လီၤ အူဆီဒၢသ့ၣ် တဲဒၣ် အဝဲ ခွဲးလီၤမ့ၤခိးလီၤထံ အီၣ်သကိးဝဲဒၣ်န့ၣ်လီၤဒီး အီၣ်မ့ၤအီထံ အီၣ်သဘျုၣ်အီၣ်မိၢ်ဝံၤဘျီဒီး ခီဖျိလၢမၤတၢ်ဒီတနံၤညါန့ၣ် အမိၢ်အပၢ်န့ၣ်ဒီး လီၤဘှံးလီၤတီၤဘျီဒီး မံဝဲဒၣ်န့ၣ်လီၤဒီး ဒီးကိးဃီၤဝဲတချုးလၢအမံန့ၣ်ဒီး ကိးဃီၤဝဲအဖိခွါကၠီၤကနၢၣ်န့ၣ်တဲဒၣ် ဒီးမၢဝဲအတၢ်ဒါလီၤချီၣ် ဒါလီၤချီၣ်ဒီလီၤဃၢ်တဲဝဲဒၣ် ထုးလီၤခိၣ်ခုၣ်သ့ၣ်မတၤသ့ၣ်ဝံၤဘျီဒီး အဝဲက့ၤဃီၤဒီး မံလီၤသကိးဝဲတဂၤတဂၤတဂၤလၢလီၢ်မူခိၣ်ဝံၤဒီး ထဲန့ၣ်အဖိခွါသဒါကၠီၤကနၢၣ်န့ၣ် သ့ၣ်နီၣ်ထီၣ်က့ၤဝဲတၢ်မၤအသးဒီးအီၤလၢမုၢ်ဆါခီတဘျီန့ၣ် အဝဲသံကွၢ်အပၢ်န့ၣ် ပၢ်ဧၢ တဲဝဲ ဖဲမုၢ်ဆါကၢၢ် ယလဲၤလၢပျီဖးလဲၢ်တဘ့ၣ်အဃုာ်ဘျီဒီး လၢပှၢ်ဖိတပူၤန့ၣ်ဒီး လၢပှၢ်ဖိတဘ့ၣ်န့ၣ် တဲဒၣ် ယလဲၤဘျီဒီး ယခးထိၣ်ဖိလံၣ်ဖိန့ၣ် ဖဲန့ၣ်ယထံၣ်တၢ်လီၤဆီတခါတဲဝဲ အပၢ်သံကွၢ် မနုၤလီၤဆီလဲၣ်ဖိခွါတဲဝဲ အဝဲတဲဝဲဒၣ်အပၢ်န့ၣ် လၢထံၣ်ဝဲမတလဲၤဖးတံၢ်န့ၣ်ဒုး ထီၣ်လၢချၢၣ်ခံဒီး ထီၣ်လၢချၢၣ်ခံဝံၤဘျီဒီး တဲဒၣ် ထဲန့ၣ်တဲဒၣ်သးထံၣ်ဒီးထိၣ်ဖိ သးထံၣ်ထိၣ်ဖိခံဘ့ၣ်ဒီး ထိၣ်ဖိတဘ့ၣ်ဒီး တဲဝဲဒၣ် sorry ဒီး ထံၣ်ထိၣ်ဖိကၠီၤဝၣ်ဃးခံဘ့ၣ်ဒီး အဃိန့ၣ် တဲဝဲ သးက့ၤကၠီၣ်တဘျီဒီး တဲဝဲ တၢ်ကအုကယီၤ တဲတၢ်ဘုၣ်တၢ်ဘ့ၣ်ကျါန့ၣ် လူၤအီၤယါတဲဝဲ အဝဲတဲဒ်အပၢ်ယါန့ၣ်ဒီး တဆီဘၣ်တဆီ တဲအပၢ်တဆီဘၣ်တဆီဘျီဒီး တဲဝဲဒၣ် နထံၣ်ဘၣ်ဘျီဘျီယါ အပၢ်န့ၣ် အပၢ်တဲဝဲ ဟၢ တဲဝဲ နတဲအီၤ လၢနထံၣ်ဘၣ်နီတဘျီဘၣ် တဲဒီးပၢ် နထံၣ်ဘၣ်တဘျီဘျီ ယဘၣ်တဲအီၤ သးထံၣ်ဘၣ်နီတဘျီဘၣ်တဲ, အပၢ်တဲအီၤ နတၢ်န့ၣ် ကမ့ၢ်တၢ်မုၢ်ဃၢ်ဒီးနီၢ်လၤသု ဖိခွါဧၢ တဲဝဲ, ဖဲန့ၣ် တဲဝဲဒၣ် လၢယဖိသၣ်ခါဒီး အပၢ်တဲပၠးနီၤ, လၢယဖိသၣ်ခါဒီး ယဖုတဲယၤတၢ်လီၢ်ဝဲန့ၣ်န့ၣ် တၢ်မုၢ်ဃၢ်အိၣ်, ဒီးအဝဲလိၣ်ထီၣ်အသးသ့လၢတၢ်ကိးမံၤလီၤတဲဝဲ, လိၣ်ထီၣ်သးသ့လၢပှၤကညီသ့ၣ်သ့တဲဝဲ, တဘျီဘျီန့ၣ် အလိၣ်ထီၣ်သးလၢဆၣ်ဖိကီၢ်ဖိတဲဝဲ, ဖဲန့ၣ်အပၢ်တဲအီၤဒီး လၢတၢ်လီၢ်ဝဲန့ၣ် တဘၣ်လဲၤထဲတဂၤဘၣ်တဲ, ပှၤတလဲၤတဂၤနီတဘျီဘၣ်တဲဒၣ်, နၢ်ဟူအပၢ်တဲအီၤလၢ တဟးတဂၤနီတဘျီအဃိန့ၣ် အဝဲသ့ၣ်နီၣ်ထီၣ်က့ၤလၢ လဲၤတဂၤဆိကမိၣ်က့ၤဝဲတဆီဘၣ်တတီၤတတီၤဘၣ်တတီၤဘျီဒီး ပှၢ်အဝဲပျံၤတၢ်ဘျီဒီး အဝဲဖီဟုတ့ၢ်ဝဲအပၢ်ဃ့ဃ့ဘျီဒီး အိၣ်ဘှ့ၣ်ယုၢ် တသီၣ်လၢၤတသဲလၢၤဒီး မံဘၣ်သးကစုဒုန့ၣ်, အဃိန့ၣ် တဲဒၣ်ဆၣ်အိၣ်ထီၣ်လံဒီး ပှၤဒူဖိသဝီဖိတဖၣ်န့ၣ် ဂဲၤဆၢထၢၣ်ဖီအီၣ်မ့ၤ, ဒ့အီၣ်ဖီအီၣ်မ့ၤလံဒီး မ့မ့ၢ်ကၠီၤကနၢၣ်န့ၣ်ဒီး မံဒံးဒၣ်အတၢ်လီၤဒီး အနီၢ်အဝဲၢ်အကၠီအနီၢ်သ့ၣ်တဖၣ်န့ၣ်ဒီး ဂဲၤဆၢထၢၣ်ဖီအီၣ်မ့ၤတနီၤ ယီၢ်ဘုတနီၤ လဲၤဒုးထံတနီၤဒီး မၤသကိးတၢ်ဃဲၤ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 န့ၣ်ဒီး တုၤလၢဆၣ်အိၣ်ထီၣ်သၢဘျီလွံၢ်ဘျီဘျီဒီး အဝဲမုၢ်ဝါထီၣ်ဒီး မုၢ်ဝါထီၣ်သံလူၢ်သံလါန့ၣ်ဒီး ပှၤကိးဂၤဒဲးဒီး ဟံၣ်ကိးဖျၢၣ်ဒဲးဒီး ဖီမ့ၤစးထီၣ်အီၣ်မ့ၤအီထံလံဒီး လၢကလဲၤဖံးတၢ်မၤတၢ်က့ၤတၢ်လၢအစံၣ်အကျိၤပူၤန့ၣ်ဒီး မ့မ့ၢ်လၢကၠီၤကနၢၣ်ဒီး အဝဲတနီၣ်ထီၣ်သးဒံးဘၣ်တဲဝဲ, အနီၢ်သ့ၣ်တဖၣ်န့ၣ် ခွဲးလီၤမ့ၤလံ တဲဒၣ်အပၢ်ကအီၣ်မ့ၤဒၣ်တဲဝဲဒၣ်, တဘျီန့ၣ် အပၢ်ကိးဃာ်ဝဲ ဖိခွါဧၢ, ဂဲၤဆၢထၢၣ်ဒီး, ဖိဒါဧၢ ဂဲၤဆၢထၢၣ်ဒီး, အီၣ်မ့ၤအီထံ, နကလဲၤပိာ်ပၢ်ခံဒံးဧါ တဲဝဲ တနံၤညါအံၤလၢပျီပူၤန့ၣ်, ဒီးဖဲန့ၣ် ပှၢ် အဝဲနၢ်ဟူလၢအပၢ်ကိးဘျီဒီး အဝဲဂဲၤဆၢထၢၣ်ဒီးလံ, အဝဲဂဲၤဆၢထၢၣ်ဒီး ဘံၣ်လံဘံၣ်ကၠီၣ်ဒီး ကရီကဒါဝဲလဲၤပျၢ်မဲာ်ထူမဲာ်ဝံၤ ဟဲက့ၤအီၣ်မ့ၤဒီးအမိၢ်အပၢ်န့ၣ်, အီၣ်မ့ၤအီထံဝံၤတဘျီဒီး အီၣ်တဘျုးအီၣ်မီၢ်, အီထံချီဒိချီဝံၤဘျီဒီး ဘိၣ်ထီၣ်မ့ၤဘိၣ်မ့ၤစၢၤ လဲၤကဒီးဆူ စံၣ်ခိၣ်ပျီပူၤန့ၣ်ဒီး တဂၤဆူအတၢ်ဖံးတၢ်မၤတၢ်ဝဲစုစုန့ၣ်, ဒီးကၠီၤကနၢၣ်န့ၣ် တၢ်တဲဝဲစ့ၢ်ကီးလၢ ကလဲၤပိာ်အမိၢ်အပၢ်ခံလီၤ တဲဝဲလၢစံၣ်ပျီပူၤန့ၣ်, ဖဲန့ၣ်အနီၢ်တဲအီၤလၢ တဘၣ်လဲၤတဂ့ၤ အိၣ်တ့ၢ်ဒီးနီၢ်လၢဟံၣ် တဲဝဲ, မၤစၢၤနီၢ်တၢ်လၢစုထံးခီၣ်ထံးဒီး တဲဝဲ, ယအိၣ်တ့ၢ်တမုာ်ဘၣ် တဲဝဲ, ယကလဲၤလၢစံၣ်ပျီပူၤဟီဒီး တဲဝဲဒၣ်မ့ၢ်ဒံး, ဖဲန့ၣ် အဝဲ တၢ်တဲဝဲလၢကၠီၤကနၢၣ်န့ၣ် အမုာ်လၢတၢ်ခိၣ်တၢ်ဃၢၤ ယဲသိးပျီပူၤသ့ၣ် လၢပှၢ်ပူၤသ့ၣ် ပျၢ်လၢဟ့သ့ၣ်န့ၣ် ကလံၤ, တဲဝဲဒၣ် အဝဲန့ၣ်မုာ်လၢတၢ်ကျါန့ၣ်လီၤ. ဒီးဟးကသုၣ်ကသီဒုးဘၣ်ကလံၤဆှံဒီး အဝဲန့ၣ် လဲၤပိာ်ဝဲအမိၢ်ခံ အမိၢ်အပၢ်ခံလၢဒဲပူၤလၢပျီပူၤန့ၣ်, ဒီးဖဲန့ၣ်တဲဒၣ် မုၢ်ဟဲထီၣ်လံ တစဲးတစဲးဒီး မုၢ်ခိၣ်ဒီးစူၤလီၤ ဘှဲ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  ကမှံကမှံဒီး ဝံၤတၢ်ယီၤထီၣ်က့ၤ မုၢ်ကိၢ်လီၤ ကဆဲးကဆှီဒီး ဘၣ်ထဲန့ၣ် တဲဝဲဒၣ်ဖဲန့ၣ်ဘျီန့ၣ်ဒီး အဝဲသးပ့ၤနီၣ်ကွံာ်တၢ်ဘျုးတၢ်ဖှိၣ်လၢအပၢ်တဲအီၤဖဲမုၢ်နၤကၢၢ်န့ၣ်, အသးဆှၢအီၤတကၠိၣ်အံၤဒီး အသးဆှၢအီၤ လၢကလဲၤကွၢ်လီၤတ့ၢ်ကဒါက့ၤအမဲာ်တလဲး လၢထီၣ်သ့ၣ်ခံတဒုန့ၣ်ဒီး ဘၣ်ထဲန့ၣ်ဘျီန့ၣ် တဲဝဲဒၣ်မဲာ်တလဲးတဒုန့ၣ် တဲဝဲ အဝဲဆိကမိၣ်ထီၣ်ဝဲ အဝဲဆိကမိၣ်ထီၣ်ဝဲဒီး မဲာ်တလဲးတဒုန့ၣ် မ့ၢ်အစုမ့ၢ်ခီၣ်မ့ၢ်မ့ၢ်ဆံးထီလဲၣ်ဒီး ထီၣ်သ့ၣ်ခံတမီၢ်န့ၣ်န့ၣ်, ဘၣ်ထဲန့ၣ် အဝဲ ဝံဒီးဝဲ ကၠီၣ်ဒီးဝဲဒၣ် အထၢၣ်ပဝါဖိတဖျၢၣ်လၢမိၢ်ထါန့ၣ်အီၤန့ၣ် ဒီး လုၢ်ဘဲဒီးဒီးအချံ တဲဝဲဒၣ် အဝဲနီၢ်ပၢၢ်ဖိဒီးအချံဒီး ဝံၤဘျီဒီး အဝဲ ဟိးထီၣ်ဒီးအဝဲ လဲၤဝဲဒၣ်လၢမဟါကၢၢ်အလီၢ်န့ၣ် လဲၤဘူးထီၣ်ဘူးထီၣ်လၢပှၢ်တရံးဘျီဒီး အဖီၣ်န့ၢ်ဒီးထိၣ်ဖိခံဘ့ၣ်အလီၢ်န့ၣ်ဒီး တထံၣ်လၢထိၣ်ဖိခံဘ့ၣ်န့ၣ်လၢၤဘၣ် တဲဒၣ်, ဒီးတၢ်လဲၤကဒါက့ၤဆူညါ ဒုးလီၤလၢပှၢ်ပူၤလံဒီး အခိၣ်နူာ်န့ၣ် ဆှၢဒၣ်အီၤလၢကလဲၤထံၣ်ဘၣ်မဲာ်တလဲးတဒုန့ၣ်ဒီး အစုလၢ်ခီၣ်လၢ်မၤသးဒ်လဲၣ်, ဒီးက့ၢ်အဂီၤမၤသးဒ်လဲၣ်န့ၣ်ဒီး အသးန့ၣ်ဆှၢဒီးယါန့ၣ်လီၤဒီး တဲဝဲဒၣ် တၢ်တဲလၢလဲၤတုၤလၢချၢၣ်တထူၣ်န့ၣ် အခီၣ်ထံး လံဘၣ်ဆၣ်န့ၣ် တထံၣ်လၢမဲာ်တလဲးဖးတ့ၢ်တဒုန့ၣ်ဘၣ်တဲဝဲ, အဝဲကွၢ်တၢ်ယၢ်ခီယၢ်ခီဆိကမိၣ်ဝဲ ယပၢ်တဲအီၤလၢ တၢ်မုၢ်ဃၢ်တဒုဒီး လိၣ်ထီၣ်အသးသ့အကလုာ်ကလုာ်ဒီး ပှၤထဲန့ၣ်ဘျီန့ၣ် အဝဲအဖံးကဆှၣ်တၢ်မး ရ့ရ့ အခိၣ်ကဖီဒီးမၤရုၢ်ရုၢ်ဒီး ဆိကမိၣ်ဝဲအု ကက့ၤကဒါက့ၤအလီၢ်ခံလီၤဒီး ဃၣ်က့ၤအသးလၢ ချၢၣ်ဖးဒိၣ်အဖီလာ်ဝဲ အဝဲလၢကဃၣ်က့ၤအသးလၢကက့ၤဘျီဒီး အဝဲသ့ၣ် အဝဲဒၣ်ထံၣ်ညီဝဲလၢပှၤတဂၤဒီး ဆိကမိၣ်ဝဲလၢကလဲၤတဲဒၣ် ဒီးအီၤဒီးကသံကွၢ်အီၤ ဖါတံၢ်နဟဲခးအီၣ်ထိၣ်ဖိလံၣ်ဖိဧါဒီး ကလဲၤသံကွၢ်ယဲန့ၣ်ဒီး ကွၢ်ဃီၤဝဲဒီးတဲဝဲ ဝ့ၢ်တံၢ်ဧၢ, အတၢ်ကတိၤထီၣ်တၢ်ယါန့ၣ်ဘျီဒီး တၢ်ဆိကမိၣ်န့ၣ် ပှၤတကတၢၢ်ဒံးဒီး အခါဖဲန့ၣ် ပတဲဒၣ်ပှၤတဂၤဒီး ဒံးထီၣ်ကမှံထီၣ် ဒံးကမှံထီၣ်ဝဲတဘျီန့ၣ် အမဲာ်လီၤစဲးခီၣ်လီၤစဲး အမဲာ်သၣ်ဆီတလဲအသး လၢအမဲာ်သၣ်န့ၣ် အတီၢ်ပူၤန့ၣ် လၢတဖျးမဲာ်အတီၢ်ပူၤန့ၣ် ပှၤတဘျီန့ၣ် တမ့ၢ်လၢပှၤကညီလၢၤဘၣ် တဲဒၣ်ဖဲန့ၣ် အဝဲဃ့ၢ်ဟီၣ်ဃ့ၢ်ဟီၣ်ဃ့ၢ်ဟီၣ်တသ့လၢၤဘၣ်ဒီး အဝဲ sorry ဒီး ဒီပုၢ်ဒီဝဲၢ် အဝဲဃ့ၢ်ဟီၣ်မ့ၢ် အဝဲဃ့ၢ်တသ့က့ၤတသ့လၢၤဘၣ်ဒီး ပှၤထဲန့ၣ်ဘျီန့ၣ် အဝဲကိးကသါ ပှၤဖဲန့ၣ်ဘျီန့ၣ် တသီၣ်တသဲ မၤတၢ်တသ့နီတမံၤလၢၤဘၣ်တဲဝဲဒၣ် ပှၤအခိၣ်ဒီးဘၣ်ခိၣ် ဘၣ်မုၢ်ဘၣ်ခံတဲဝဲဒၣ် ဘၣ်ဆၣ်န့ၣ် တၢ်မၤသး မၤသးဒ်တၢ်မုၢ်ဃၢ်တဒုန့ၣ်ဒီး ဟဲဃီၤလံကယီကယီဆူအအိၣ်န့ၣ်လံဒီး အဝဲမၤက့ၤတဘၣ်လၢၤဘၣ်ဒီး ဂုၤက့ၤအခံတခီခီ ကွၢ်တၢ်တဒုန့ၣ်တခီခီ ဖဲန့ၣ် အမဲာ်သၣ်န့ၣ် ဂီၤထီၣ်ဂီၤလီၤ ဟီၣ်မဲာ်ထံထီၣ် တကဲလၢၤဘၣ်ဒီး တဲဒၣ် သ့ၣ်ဒ့လီၤတဲာ်လၢကပၤဒီး အဝဲဖုးသံပျီၢ်ဂီၤ ဂုၤက့ၤအလီၢ်ခံအလီၢ်ခံတဘျီဃီန့ၣ်ဒီး ဒီးလၢထွံၣ်အ့ၣ်သံတၢ်ဃီတဒုန့ၣ် အခီၣ်ဘၣ်တိၢ်လီၤဒီး ပှၤ အတၢ်ဒၢအုၣ်ဒၢပိာ်ဒီး တၢ်ဃီတဒုဖဲန့ၣ် တၢ်မုၢ်ဃၢ်တဒု တဲပြဲၢ်တၢ်မုၢ်တၢ်ကျၢၤတဒုန့ၣ်ဒီး တၢ်မုၢ်ဃၢ်တဒုန့ၣ် ထံၣ်တၢ်ဃီသံအုၣ်တဒုဘျီ ပှၤအမဲာ်ချံန့ၣ် တလိၤလၢအဝဲကၠီၤကဒုၣ်လၢၤဘၣ်တဲဝဲ ပှၤတၢ်မုၢ်ဃၢ်ဖးဒိၣ်တဒုန့ၣ် တုၤလၢတၢ်ဃီသံအုၣ်တဒု အခီၣ်ထံးတဘျီဒီး အီၣ်မးတၢ်ဃီသံအုၣ်တဒုန့ၣ် ပှၤဝံၣ်ဝံၣ်ဘဲဘဲဒီး အဝဲမၤဝဲ အဝဲအီၣ်ဘၣ်ဝဲတၢ်ဃီတဒုန့ၣ် ဒီးဃ့ၢ်ထီၣ် ထဲန့ၣ်ဘျီန့ၣ် ကၠီၤကဒုၣ်န့ၣ်ဒီး အဝဲဃ့ၢ်ထီၣ်ကွံာ်တုၤလၢပျီတရံးတဘျီန့ၣ် ဟဲက့ၤဃ့ၢ်ဘၣ်တုၤဆူအပၢ်အဒဲပူၤန့ၣ် ဖဲန့ၣ် ကၠီၤကဒုၣ်န့ၣ် အပၢ်သ့ၣ်ညါဝဲလၢ ပှၤန့ၣ် အလဲၤ အဟဲက့ၤဃ့ၢ်န့ၣ်ဒီး အမဲာ်သၣ်ဂီၤဘ့ၣ်ကလၢာ်တဘျီဃီန့ၣ် အပၢ်သ့ၣ်ညါလၢအဖိန့ၣ် ဘၣ်သဂၢၢ်ဒီးတၢ်ပျံၤတၢ်ဖုးအဃိန့ၣ် အပၢ်တဲအီၤ နလဲၤကဒီးလံဧါ ပၢ်တဲဒီးလံ လဲၤတဂ့ၤ ဖဲန့ၣ်တၢ်မုၢ်ဃၢ်အိၣ် ပှၤသးပှၢ်မး နလဲၤတဂၤဘၣ် နလဲၤတဂၤန့ၣ် ဖဲန့ၣ်နထံၣ်ဘၣ်လံဧါ တဘၣ်ဖဲန့ၣ် တဲဒၣ် နလဲၤမၤမနုၤဖဲန့ၣ်လဲၣ် တဲဝဲ ဒီးအမိၢ်န့ၣ် အမိၢ်န့ၣ်အိၣ်လၢ ဒဲခီၣ်ထံးဘျီ ဖဲန့ၣ်အဝဲသ့ၣ်ညါ အဝဲအဲၣ်ဒိးသ့ၣ်ညါဝဲယဲ အမိၢ်န့ၣ် အဟဲက့ၤထီၣ်ဃ့ၢ်ထီၣ်လၢဒဲပူၤကရီကဒါဘျီဒီး အဖိခွါ အဖိခွါဆိကမိၣ်ဝဲလၢတၢ်မုၢ်ဃၢ်ဟဲလူၤကဒီး တုၤတဘျီဘျီ အဝဲ ကဃ့ကဒီးလီၤဒီး ကွၢ်လီၤတံၢ်က့ၤဝဲ အဟ မ့ၢ်လၢအမိၢ်ဒီး အဝဲတဃ့လၢၤဘၣ်. ဖဲန့ၣ်တၢ်တဲဘၣ်အပၢ်လၢ ပှၤ သးဘၣ်သးထံၣ် မဲာ်တလဲၤတဒုဒီးအဃိန့ၣ် တဲဝဲ သးဘၣ်သးထံၣ်လၢမဲာ်တလဲၤတဒု အခီၣ်လၢ် စုလၢ်အခီၣ်လၢ်အဃိန့ၣ် တဲဒၣ်တနံၤညါန့ၣ် သးလဲၤကဒီးလၢဖဲချၢၣ်တထူၣ်န့ၣ်အခီၣ်ထံးလီၤဒီး တၢ်တဲဝဲ ပှၤယဆိကမိၣ်လၢမဲာ်တလဲၤလၢအထီၣ်သ့ၣ်တဒုန့ၣ်ဒီး အစုလၢ်ခီၣ်လၢ်ဒီး ကလီၤဆီန့ၢ်ပှၤ အဃိန့ၣ် ယလဲၤဃုအီၤလီၤ တဲဝဲ. ဘၣ်ဆၣ်ယတထံၣ်လၢၤအီၤဘၣ်, ယကွၢ်လၢ ယခိၣ်ယဃၢၤညၣ်ခီညၣ်ခီဘျီဒီး ယသးလၢကဟဲက့ၤတခီဒီး တဲဝဲ, ယထံၣ်ဘၣ်ပှၤတဂၤဒီး ယသးကလဲၤကတိၤတၢ်ဒီး ယသးကသံကွၢ်အီၤဒီး အဝဲအမဲာ်သၣ်န့ၣ် တဲဒၣ်အဝဲ ဒ်ထီၣ်တဘျီ ဝံၣ်ဆီတလဲအသးလၢ တၢ်မုၢ်ဃၢ်ဒီး တဲဝဲဒၣ် ဖဲဖၢန့ၣ် တဲဒၣ် ဖးဒိၣ်ကံၣ်တဲဝဲဒၣ် အဃိန့ၣ် ပှၤ တဲဝဲဘၣ်အၢဘၣ်သီဒီး တဲဝဲဒၣ် လီၤပျံၤလီၤဖုးတဲဝဲ ပှၤယဃ့ၢ်ဘၣ်တသ့လၢၤဘၣ် ပၢ်ဧၢတဲဝဲ, ပှၤယဂုၤက့ၤယလီၢ်ခံ တခီခီ ယကွၢ်ကၠိအီၤတခီခီ, ယံာ်ထီၣ်ယံာ်ထီၣ်ဘျီဒီး တဲယဘၣ်သဃီၣ်လၢထွံၣ်မံၤအ့ၣ်သံဒီးတၢ်ဃီတဒုဒီး တဲဝဲ ဒီးဒၢအုၣ်ဒၢပိဒီး တဲဝဲဒၣ် ဖဲန့ၣ်တဘျီန့ၣ် တဲဝဲ တၢ်သူသူတဒုန့ၣ် တၢ်မုၢ်ဃၢ်တဒုန့ၣ် ဟဲလူၤယၤဘျီ တုၤဖဲတၢ်ဃီသံအုၣ်တဒုဘျီ အဝဲအီၣ်ဘၣ်ပိာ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 ်ဘျီဒီး တဲဝဲယဟဲက့ၤဃ့ၢ်က့ၤလၢချ့လီၤဒီး တဲဝဲဒၣ် ပှၤအမိၢ်နၢ်ဟူအဖိခွါတဲဒၣ်မၤသးကကါအံၤဘျီဒီး တဲတဘျီန့ၣ်ဒီး အမိၢ်အထးခိၣ်န့ၣ် ကအုကအဲၣ်မၤလၢအဖိခွါအလိၤဒီး ပှၤအဝဲလဲၤကွၢ်ဒၣ် မုၢ်ဃၢ်ဒီးအကလၤန့ၣ် တဟးဒံးဘၣ်အဃိန့ၣ်လီၤ. အပၢ်တခီန့ၣ် ကနၣ်အဖိခွါတဲဒၣ်န့ၣ် တဘျီဝံၤတဘျီ တဲအမါမုၢ်ပှၢ်ဧၢတဲဝဲ, ပကက့ၤဆူဟံၣ်တခီတဲဝဲ, အမါတခီန့ၣ် တတဲအါတၢ်နီတမံၤဘၣ်, အဝဲကတဲာ်ကတီၤထီၣ်က့ၤအထံၣ်ဖိ ဃံၣ်ဖိကုဖိဃၢၤဖိဘျီဒီး ဟဲက့ၤသကိးဝဲဆူအဟံၣ်န့ၣ်တဲဝဲ, တဲဝဲဟဲက့ၤတုၤလၢအဟံၣ်တဘျီန့ၣ်ဒၣ် အဖိမုၣ်လၢအဒိၣ်ကတၢၢ်တဂၤဒီး ကွၢ်အမိၢ်အပၢ်ဒီးတဲဝဲဒီး မိၢ်သ့ၣ်ပၢ်သ့ၣ် တနံၤညါသုဟဲက့ၤဆိလဲၣ်တဲဝဲ, တဲဝဲ သုဘၣ်တၢ်နီတမံၤမံၤခီတဲဝဲဒၣ်, အမိၢ်အပၢ်တဲဝဲအၢ တဘၣ်နီတမံၤဘၣ်တဲဝဲ, တၢ်ဂ့ၢ်တၢ်ကျိၤလၢအဘၣ်ထွဲဒီး နမုၣ်အံၤတဲဝဲ တမံၤဘၣ်တဲဝဲဒၣ်, ဒီးတၢ်စံးဆၢဒၣ်အီၤလၢ တၢ်မၤတဝံၤဒံးဘၣ်ဒီး နာ်သက့ပကဘၣ်ဟဲက့ၤဆိတဘျီဘျီသ့တဲဝဲဒၣ်, ဒီး ပမၤတၢ်ထီဘိဒီး ပလီၤဘှံးလီၤတီၤယဲ တဲဒၣ်ဖိမုၣ်လၢအဒိၣ်န့ၣ်, အဃိန့ၣ် ပကဟဲက့ၤအိၣ်ဘှံးအိၣ်သါန့ၢ်ဂံၢ်န့ၢ်ဘါတဲဝဲဒၣ်, အဃိန့ၣ် မုၢ်မ့ၢ်ဘၣ်လီၤဖီတ့ၤအီၣ်လံ ဖီတ့ၤအီၣ်ဒီး ဒီးဖိမုၣ်ဒိၣ်န့ၣ်အၢ တဲဝဲ, ဒီးအဝဲကတဲာ်ကတီၤထီၣ်အသး မၤက့ၤထီၣ်မ့ၣ်အူဖးဆါဘျီ, တဲဒၣ်လၢကဖီအီၣ်တ့ၤအီၣ်အဂီၢ်လီၤဒီး အဝဲမၤဟံၣ်တၢ်ဖံးတၢ်မၤဒ်အမ့ၢ် ပိာ်မုၣ်ဖိတဂၤန့ၣ်ဒီး အဝဲဖီအီၣ်တ့ၤအီၣ်ဝံၤ မုၢ်ထူၣ်မုၢ်ဆီမၤပှဲၤထံမၤပှဲၤနိဒီး ဖဲန့ၣ် တဲဝဲဒၣ်တၢ်စံးမၤလၢ ဟံၣ်အတၢ်ဖံး ဟံၣ်တၢ်မၤန့ၣ် မၤဝဲဝံၤခဲလၢာ်တဘျီဃီန့ၣ် တဲဒၣ် အခွဲးလီၤဝဲမ့ၤ ခွဲးလီၤဝဲထံဒီး အီၣ်သကိးဝဲဒီမိၢ်ဒီပၢ်ဟံၣ်ဖိဃီဖိဒူၣ်န့ၣ် ဃူဃူဖိးဖိးန့ၣ် တဲဝဲ အီၣ်မ့ၤဝံၤအီၣ်ထံဝံၤ အပၢ်ဒီးအမိၢ်တခီန့ၣ် ဒ်အညီယုၢ်အသိးန့ၣ်ဒီး အီၣ်မိၢ်အီၣ်ခွါ အီၣ်မိၢ်ကျိ အီၣ်တဘျုးတၢ်ယါဒီး ယဲၢ်မၤဝဲဘျါယၢ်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 လီၤ တဲဝဲဒၣ် ဝံၤတဲဒၣ် သးပှၢ်ကၠီယုၢ်မုၣ်န့ၣ် တဲဒၣ် ကၢထီၣ်အခံဒီး လဲၤဆူသဝီသးပှၢ်ဟံၣ် ဒီးအိၣ်သကိး ကီၢ်ကးဝဲဒၣ် ဂ့ၤတၢ်ဂ့ၤ တဲဝဲဒၣ် ကီၢ်ကးဝဲ တၢ်ဂ့ၢ်တၢ်ကျိၤတဆီဘၣ်တဆီဖဲအဝဲ တဲန့ၢ်ဟုၣ်သဝီသးပှၢ်န့ၣ်ဒီး လၢတၢ်မၤအသးလၢအဖိခွါကၠီကနုာ်န့ၣ်ဒီး ဖဲန့ၣ်တဘျီဒီး သဝီသးပှၢ်တခီန့ၣ် တဲဆၢအီၤလၢ မ့ၢ်ပျၢ်လဲၣ် နဒိၣ်ဖုတဲဝဲ နဖိခွါဒုးတဲဒီကၠူတၢ်လီၤသု ဒီးဖဲန့ၣ် တဲဝဲ အနီၢ်ဆံးယါန့ၣ် တမ့ၢ်လၢတကျၢတခီဒီးတၢ်မုၢ်ဃၢ်ဒံးဘၣ်တဲဝဲ အဝဲ တလဲၤ တဲဝဲဒၣ် ဖဲန့ၣ်ဘျီန့ၣ်ဒီး မ့မ့ၢ်တခီန့ၣ် ဆဲးအီၣ်ကးအီၣ် အ့ဂ့ၤမိၢ်တန့ၢ် တဲနံၤက့ၤတၢ်လၢအဂၤန့ၣ်လီၤဒီး တၢ်မၤအသးအံၤဒီး တၢ်မၤအသး ပူၤကွံာ်တဘျုးလါဒီး တုၤလၢ ဘုကဘၣ်တၢ်ကိးအီၤတဘျီန့ၣ်ဒီး ပှၤသဝီဖိကိးဂၤန့ၣ်ဒီး အမံၤလၢ ပှၤသဝီဖိတဂၤန့ၣ်ဒီး အမံၤလၢဖးညါဃ့ဒီး ဖးညါဃ့ ပှၤန့ၣ်တပျံၤတၢ်ဘၣ်တဲဝဲဒၣ် ပှၤဝဲ ဘၣ်တဘျီန့ၣ်ဒီး ဖးညါဃ့န့ၣ် ဒီး လဲၤဃုအီၣ်ဃုအီၣ်တၢ်ဒီး တဲဝဲဒၣ် အဝဲဟဲက့ၤမုၢ်လီၤဒုၣ်န့ၢ်အီၤလၢ ပှၢ်ဖိတဘ့ၣ်အံၤအပူၤန့ၣ်ဒီး တၢ်မၤအသးလၢအဝဲဒုၣ်လီၤတၢ်လီၢ်န့ၣ်ဒီး မုၢ်ဒီးဒုၣ်လံဒီး ဒီးဘျါသ့ၣ်န့ၣ် ဒၢက့ၤဟးထီၣ်လံဒီးအဃိန့ၣ် ဖဲန့ၣ် အဝဲနီၣ်ထီၣ်ဘၣ်လၢပှၤကီၢ်ကးဝဲ ဘၣ်ဃးဒီးတၢ်ဖိ ပှၢ်ဖိတဘ့ၣ်န့ၣ်ဒီး အဂ့ၢ်အကျိၤတဘျီန့ၣ် အဝဲဆိကမိၣ်ထီၣ်ဝဲလၢအသးပူၤဘျီ တၢ်ခံးလီၤန့ၢ်အီၤ လၢတၢ်လီၢ်ဖဲအံၤဒီး တဲဝဲဒၣ် အဃိန့ၣ် အဝဲပျံၤထီၣ်တၢ်ဒီးကယီကယီဒီး ဟဲက့ၤယံၤထီၣ်တကဲး လၢတၢ်တဘၣ်သးအပူၤန့ၣ် အဝဲထံၣ်ဘှ့ဝဲဒၣ် အဝဲထံၣ်ဘၣ်ပှၤနီၢ်ဖးတိၢ်ဖးထီတဂၤဒီး ဆၢထၢၣ်လၢအမဲာ်ညါဒီး တီတီလၢအမဲာ်ညါန့ၣ်ဒီး ဝံၤအဝဲပျံၤထီၣ်တၢ်လံဒီးဘျီန့ၣ်ဒီး ပှၤလၢတပျံၤတၢ်တဂၤဒီး ပျံၤထီၣ်တၢ်လံဒီးဘျီန့ၣ် အဃိန့ၣ်တဲဝဲဒၣ် ဖဲန့ၣ်အဝဲ ကက့ၤဒီး ပှၤကဘၣ်တိလီၤတၢ်မုၢ်ဃၢ်ဖးထီတဒုန့ၣ် ကက့ၤကဒါဆူလီၢ်ခံဒီး ပှၤက့ၤတမုာ်ဘၣ်ဒီး တၢ်လီၢ်ယံၤ အဃိန့ၣ် ပှၤ အဝဲတခီန့ၣ် ပျံၤတၢ်မုၢ်ဃၢ်တဒုန့ၣ် ပှၤမၤဝဲတဘၣ်လၢၤဘၣ်ဒီး တဲဝဲအမဲာ်ချံ တၢ်မုၢ်ဃၢ်တဒုန့ၣ် ထဲသိးဆီဒံၣ်တဖျၢၣ်တဲဝဲ ပှၤတဲတသ့လၢၤဘၣ်ဒီး အမဲာ်ချံတဖျၢၣ်ဖျၢၣ်န့ၣ်ဒီး တဲဝဲအကပၤဒီး ညၣ်မူညၣ်ဖျ့ၣ်ဒီး တဲဝဲဒၣ် ဖဲန့ၣ် အသူၣ်ခုၣ်လီၤသးခုၣ်လီၤ အခိၣ်ကဖီနၢ်ကဖီမး ဟုၣ်ကလၢာ်ဒီး ဖဲန့ၣ် ကစၢ်ကျီဘီတဲဝဲ ယတၢ်အိၣ်မူပူၤဒီး ကၠီဖးညၣ်ဃ့ဒီး တဲဝဲဒၣ် ကၠီဖးညၣ်ဃ့ဒီး တဲဝဲကစၢ်ကျီဘီ ယတၢ်အိၣ်မူတစိၤဒီး ယတထံၣ်ဘၣ်တၢ်မၤသးယဲအံၤနီတဘျီဘၣ် တဲဝဲဒၣ် တၢ်မုၢ်ဃၢ်ဒီး တၢ်မုၢ်ဃၢ်န့ၣ်ဒုးကွၢ်လီၤ လီၤလိၤန့ၣ် ဝဲတထံၣ်ဖျါဆံးအမ့ၢ်နီတထံၣ်ဘၣ်ဒီး ဖဲန့ၣ် အဝဲဘၣ်မၤ ထီၣ်အသးသံဂ့ၤမူဂ့ၤဒီး ယကက့ၤဆူ အဝဲ အခီၣ်ထံးလီၤဒီး ခဲကိးတၢ်ခံးဒိၣ်ထီၣ်ဒိၣ်ထီၣ်ဒီး တဘီၣ်ကျဲဘၣ်ဒီး ဒီးအဝဲက့ၤသဘှၣ်တၢၢ်တဘျီန့ၣ် လၢတၢ်မုၢ်ဃၢ်န့ၣ်ဒုးဒီး အတၢ်ပျဲအီၤတစဲးဒီး အတၢ်ပျဲတစဲးဘၣ် တုၤလၢတၢ်ပျဲဝဲ အဝဲက့ၤလၢ က့ၤဝဲတဘျီဒီး အခံန့ၣ်ဒုးဒီးတစဲးဖိဘျီ ပှၤအသးဝဲယံၤစံၣ်လၢဒီး တဲဝဲဒၣ် စံၣ်ထီၣ်စံၣ် စံၣ်ထီၣ်စံၣ်ဒီး ပှၤတဲဝဲ တၢ်တဲဝဲလၢညါန့ၣ် ဖးညၣ်ဃ့ဒီး တဲဝဲဒၣ် ပှၤလၢသဝီတဖျၢၣ်န့ၣ် မံၤဒိၣ်ယဲၢ် တဲဝဲ လၢဃ့ၢ်တကပၤန့ၣ် ပှၤဃ့ၢ်ချ့မး မ့ၢ်ပှၤလၢအဘ့ၣ် မ့ၢ်ပှၤလၢအဘ့ၣ်အချ့ဒီး တဲဝဲဒၣ် ဘ့ၣ်အဆှါလီၤ တဲဝဲဒၣ် တၢ်တဲဝဲတၢ်တဘျီန့ၣ် တဲဝဲဒၣ် ပှၤသးဝဲယံၤဃ့ၢ်တဖျိးလၢၤဘၣ် တဲဝဲ မၤသးကဲသိး အဝဲထိၣ်ဒ့ၣ်ဟးန့ၣ် တဲဝဲ အဝဲဃ့ၢ်န့ၣ် ပှၤယဆိကမိၣ် ပှၤမ့ၢ်ထံၣ်ဒီးပှၤဒံးတကဲလၢၤဘၣ်ဒီး တၢ်တဲဝဲ ဖးညၣ်ဃ့န့ၣ် ဟဲက့ၤဃ့ၢ် ဟဲက့ၤဃ့ၢ်ဝဲတုၤလၢဟံၣ်တဘျီဃီန့ၣ် အဝဲတဲဘၣ်သကိးလၢတၢ်ဂ့ၢ်တၢ်ကျိၤဝံၤ ပှၤအံၤလီၤဂာ်လၢ အကလၤဟးဒီး အကလၤဟးဘျီဒီး အဝဲဆိးက့ဒီးတသီခံသီဘျီ အဝဲသံဝဲဒၣ်န့ၣ်လီၤ. ဒီးတုၤလၢ သဝီတဖျၢၣ်န့ၣ် သ့ၣ်ညါလၢတၢ်မၤသးယံာ်ယံာ်အံၤဘျီ ပှၤကိးဂၤဒဲးန့ၣ် ပျံၤတၢ်တၢ်ဒီး တဲဒၣ် ပှၢ်ဖိတဘ့ၣ်န့ၣ်ဒီး ပှၤပျံၤပှၤတလဲၤနီတဂၤဂၤဘၣ် တဲဒၣ် ပှၤမၤဘုမၤဟုဝံၤ တၢ်ကိၢ်ထီၣ်လံဒီး သဝီသးပှၢ်န့ၣ် ကိးထီၣ်ဒီးအဒူၣ်ဖိထၢဖိ တဖျၢၣ် ဒီဖျၢၣ်ယဲန့ၣ်ဒီး အဒူၣ်ဒီး တဲလိာ်သးန့ၣ်ဒီး ဒီဒူၣ်ဒီးတဲလိာ်သးန့ၣ် ပကလဲၤမၤပျီက့ၤပျီဖးလဲၢ်တဘ့ၣ် ပကလဲၤဖဲးလီၤပျီက့ၤဒီး ပကမၤကဆှဲကဆှီက့ၤပျီဖးလဲၢ်တဘ့ၣ်န့ၣ်ဒီး အဃိန့ၣ် ပှၤသဝီဖိတဖၣ်န့ၣ် ဘၣ်သူၣ်ဘၣ်သးဝဲဒၣ် အၢၣ်လီၤသကိးဝဲဒၣ် က့ၤက့ၤဝဲလၢတဂၤလၢဟံၣ်တဂၤလၢအဃိန့ၣ် ထဲန့ၣ်တဘျီန့ၣ်ဒီး တုၤလၢတၢ်ဆၢကတီၢ်ဘၣ်ဘျီဒီး ပှၤဒူသဝီဖိကိးဂၤဒဲးန့ၣ် ကၠီၣ်ထီၣ်ဒီးအဃဲၣ်ဖိတဂၤတဘ့ၣ် ကွၢ်တဂၤတဘ့ၣ်ဘျီဒီး လဲၤမၤပျီဝဲဒၣ် ပျီပှၢ်ဖိတက့ၢ်န့ၣ်ဒီး ဒီးပှၢ်ဖိတက့ၢ်န့ၣ် တလဲၤကဲဆီးဘၣ်တဲဝဲဒၣ် အဃုာ်န့ၣ်အိၣ်ဒီးတၢ်ပျီတနီၤဒီး လ့ခိၣ်လ့တီၤဒီး လ့တဘ့ၣ်တဘ့ၣ်ဒီး လၢကလံၤလၢတၢ်ကပၤထံးတခီဒ့ဒီးဟီဒီး အိၣ်ဒီးဒီသၣ်ခိၣ်ဒီး ပှၤလီၤခူၣ်လီၤသးဝဲန့ၣ် ဒီးပှၢ်ဖိန့ၣ်တဲဒၣ် တလဲၤဘၣ်တဲဒၣ်ကလီၤဒီး နမ့ၢ်ထိၣ် နမ့ၢ်မၤလၢဘုဒီးကလီၤဒီးဖဲ ဘုတပြ့ၣ်သ့ၣ်ယါန့ၣ်လီၤ. ဖဲန့ၣ်ပှၤကူၣ်ကွံာ်သ့ၣ်ဖးဒိၣ် ပှၤမၤလီၤဃိ ပှၤမၤပျီထီၣ်တဘျီန့ၣ် တထံၣ်ဘၣ်မနုၤလီၤပျံၤလီၤဖုးဘၣ်တဲဒၣ် နကွၢ်န့ၣ်န့ၣ် ပျီကွံာ်တဲဝဲဒၣ် ဖဲန့ၣ် တဲဝဲဒၣ်ပျီတဘ့ၣ်န့ၣ် ပျီလံၤတကွံာ်ဒီးပှၤမၤပျီဝံၤဘျီဒီး ဖဲန့ၣ်တဘျီန့ၣ်ဒီး ပှၤသဝီဖိတဖၣ်န့ၣ် မၤတၢ်ဝံၤဒီး အဝဲသ့ၣ်က့ၤက့ၤဆူအဟံၣ်အဃီန့ၣ် တဂၤလၢအဟံၣ်အဃီန့ၣ် တဲဒၣ် တၢ်တဲဝဲလၢတနၤဃီဃီန့ၣ်ဒီး တနံၤဃီဃီန့ၣ် တဲဒၣ်ဖဲမုၢ်ဘၣ်လီၤမုၢ်နၤခီန့ၣ်ဒီး တၢ်မုၢ်ဃၢ်န့ၣ် ဟဲဂ့ၤအသ့ၣ်လံဒီး ပှၢ်ဟံၣ်ကပိာ်ကပၤ တရံးအဟံၣ် ဒီးတၢ်ကလုၢ်သီၣ်ထီၣ်ပှၢ်တဲဝဲ သုဒူၣ်အံၤ သုလဲၤမၤဟးဂီၤယဒူသဝီ ယတၢ်အိၣ်တၢ်ဆိးအလီၢ် တဲဝဲခဲခဲန့ၣ် ယကဟဲမၤဟးဂီၤစ့ၢ်ကီးသုသဝီလီၤတဲဝဲဒၣ်. ပှၢ် ဖဲတၢ်သီၣ်ထီၣ်ဒ်န့ၣ်အခါန့ၣ် တဲဒၣ် ပှၤလဲၤကွၢ်ဒီး ပှၤတထံၣ်တၢ်မနုၤဘၣ်ဒီး ပှၤတထံၣ်တၢ်နီတမံၤဘၣ်ဒီး တၢ်မၤသး တဲဒၣ်ပှၤ အဝဲတၢ်တဲန့ၣ် ပှၤနၢ်ဟူဘၣ်ဟံၣ်ကိးဖျၢၣ်ဒဲးဃၣ်ဃၣ်လီၤဒီး ပှၤဒူဖိသဝီဖိတဖၣ်န့ၣ် မ့ၢ်တန့ၢ် တဲဝဲ မ့ၢ်တဘျဲဂ့ၤတဘျဲတဲဝဲ ဘၣ်တဘျီဘျီဒီး တၢ်ကွံာ်အီၤသ့ၣ်လၢလၢၢ် ကိၣ်လိၣ်လ့ကိၣ်လိၣ်လၢၢ် ဟီၣ်ခိၣ်ကမူၣ်သ့ၣ်တၢ်ဖှံလၢမဲာ် တဲဒၣ်တၢ်မၤသ့ၣ်အကလုာ်ကလုာ်အဃိန့ၣ် တဲဒၣ် အဝဲသ့ၣ်တူၢ်တန့ၢ်ခီၣ်တကဲလၢၤဘၣ်ဒီး ထဲန့ၣ်တဘျီဃီန့ၣ် တဲဒၣ် အဝဲသ့ၣ်န့ၣ်ဒီး တဲသကိးလိာ်သးဒီး သဝီသးပှၢ်ဘျီဒီး သဝီသးပှၢ်န့ၣ် တဲဒၣ် ပတအိၣ်လၢၤဖဲသဝီတဖျၢၣ်လၢၤဘၣ် ပကပျီလီၤ တဲဒၣ် ပကဟးထီၣ်ကွံာ်လၢသဝီတဖျၢၣ်အပူၤန့ၣ်ဒီး ထဲန့ၣ်တဘျီန့ၣ် ပှၤဒူဖိသဝီဖိတဖၣ်န့ၣ်ဒီး ဟးထီၣ်ကွံာ်ဝဲလၢသဝီဖိတဖျၢၣ်အပူၤန့ၣ်လီၤဒီး အဝဲသ့ၣ် အတအိၣ်ဖဲန့ၣ်နီတဂၤဂၤလၢၤဘၣ်ဒီး ဖဲန့ၣ်သဝီတဖျၢၣ်န့ၣ် တဲဒၣ်ပှၤဟးထီၣ်ကွံာ်ခဲလၢာ်ခဲဆ့ဘျီဒီး ထဲန့ၣ်တၢ်လီၢ်တၢ်ကျဲသ့ၣ်တဖၣ်ဒီး လီၤသယုၢ်သညိဒီး ကဲထီၣ်က့ၤဝဲလၢ သဝီလီၢ်လံၤဒီး အိၣ်ယံာ်ထီၣ်ယံာ်ထီၣ်ဘျီဒီး အတၢ်ကဲထီၣ်က့ၤလၢပှၢ်ဖးဒိၣ်တဘ့ၣ်လီၤဒီး သဝီတဖျၢၣ်ဒီး ပှၤတၢ်တဲဝဲဒၣ် သဝီတဖျၢၣ်န့ၣ် ပှၤတအိၣ်နီတဂၤလၢၤဘၣ်ဘျီဒုန့ၣ်ဒီး မ့မ့ၢ်လၢတဲဒၣ် သးပှၢ်ကၠီယုၢ်မုၢ်န့ၣ်ဒီး လဲၤထီၣ်အိၣ်က့ၤဝဲလၢထံခံတကပၤန့ၣ်ဒီး ဒီးသ့ၣ်တ့တၢ်ဘှီထီၣ်က့ၤဝဲအတၢ်အိၣ်တၢ်ဆိးအလီၢ်ဖဲန့ၣ်ဒီး ဒီးတမၤအီၣ်တၢ်လၢစံၣ်ပှဲၤအီၤလၢၤဘၣ်ဒီး ဖဲန့ၣ် အဝဲသ့ၣ်ဖဲးအီၣ်က့ၤဝဲလၢခုးလၢသံၣ်ဒီး မၤအီၣ်က့ၤဝဲလၢကျီသ့ၣ် တဲဒၣ် ဖဲန့ၣ်ဒီး တၢ်ဆၢကတီၢ်ဒုး ဘုးကွံာ်တဘျုးနံၣ်တဘျုးလါဒီး ကၠီကနၢၣ်ဒီး တဲဝဲဒၣ် ဖဲန့ၣ်ဘျီဒီး အဝဲဒိၣ်ထီၣ် ဒိၣ်ဒုၣ်ခိၣ်ပှဲၤဖိသၣ်ခွါထီၣ်လံဒီး ဝးဒိၣ်ဘၣ်ခွါဒုးဖးထီဒီး ဖးဒိၣ်ဖးထီဒီး ဒီးဖဲန့ၣ် တၢ်တဲဝဲလၢ အပၢ်ဒီးအမိၢ်န့ၣ်ဒီး ဒီးအတၢ်သံသဒၣ်ကွံာ်န့ၢ်အီၤန့ၣ် တဲဝဲဒၣ် အိၣ်လီၤတ့ၢ်ဒီးဘုအဂၢၢ်ကျါန့ၣ်ဒီး အဃိန့ၣ် ကၠီကနၢၣ်န့ၣ် တဲဒၣ် ထဲန့ၣ်ဘျီန့ၣ်ဒီး မ့ၢ်ပှၤလၢအသးကဲလၢတၢ်ဟးဆဲးအီၣ်ခးအီၣ်တၢ်ဒီး တဲဝဲဒၣ် ဟးဆဲးအီၣ်ခးအီၣ်တၢ်မုၢ်လၢ်ဒီး ကပၤန့ၣ် ပှၤသးကဲဂ့ၤဘၣ်ဒီး တၢ်လၢကၠီကနၢၣ်န့ၣ် တၢ်တဲဝဲတဘျီန့ၣ်ဒီး အဝဲလဲၤဝဲဆူပှၢ်တဘ့ၣ်ဒီးအပူၤန့ၣ်ဒီး တဘ့ၣ်န့ၣ် အဝဲလဲၤဃုဆဲးအီၣ်ခးအီၣ်တၢ်အဂီၢ်န့ၣ်ဒီး အဝဲတကွဲသမုၣ်သကိးဘၣ် လဲၤတဂၤလီၤ တဲဝဲဒၣ် တၢ်တဲဝဲလဲၤဝဲ ကဘၣ်ဝဲတနံၤကျဲဒီး ဆူထံခံတကပၤန့ၣ်ဒီး ခီဖျိလၢထံခံန့ၣ် တဲဒၣ်ထံယွၤလီၤဒီး ထံကျိတဖၣ်န့ၣ် ဟဲဆဲးဖးထီၣ်သးအဘိဒီးအါက့ တဲဝဲဒၣ် အဃိန့ၣ် တဲဒၣ် အဝဲအမဲာ်ကမၣ်ထဲန့ၣ်ဒီး အဝဲဟးက့ၤကျဲတဘၣ်ဘၣ်ဒီး အဝဲဟဲက့ၤဂၤတဘၣ်လၢၤဘၣ် တဲဝဲဒၣ် အဝဲဟးဝဲဖဲန့ၣ် ဟးဃုကျဲတဘၣ်နီတဘျီလၢၤဘၣ်ဒီး ဖဲန့ၣ် ဟးဒီးမုၢ်ဟါလီၤန့ၢ်အီၤလံဒီး ဒီးတဲဝဲဒၣ် အဝဲဒၣ်ကဘၣ်မံတ့ၢ်လၢပှၢ်တဘ့ၣ်လၢအပူၤလီၤဒီး အဝဲဒၣ်အယၢ်အီၤတပၣ်ဘၣ် တဲဒၣ် မ့ၣ်အူဖးဆါတပၣ်ယဲဘၣ် တဲဝဲ ဒီးတၢ်အီၣ်တၢ်အီတပၣ်ဘၣ်ပှၢ် ဒီးတချုးဒီးတဂၤဒီး တဲဝဲဒၣ် အဝဲမံ ကဘၣ်မံဝဲဒၣ်လၢသ့ၣ်ခီၣ်ထံးန့ၣ် အဝဲထဲန့ၣ်တဘျီဒီး အဝဲဃုဝဲတၢ်လီၢ်တၢ်ကျဲဝဲ အဝဲထံၣ်ဝဲလၢသ့ၣ်ဖးဒိၣ်တထူၣ်န့ၣ် တဲဝဲဒၣ် အဝဲသးကမံဖဲခီၣ်ထံးလီၤဒီး ပှၤသ့ၣ်တထူၣ်န့ၣ် တၢ်တဲဝဲလၢနမ့ၢ်ကူၣ်လီၤဒီး ကဒီသးဒီးအီၣ်မ့ၤလီၢ်တဘ့ၣ်ဒီး ယသးကၠိၣ်ဘှဲတဘ့ၣ်ဒီး အဃိန့ၣ် တဲဝဲအဝဲမံဝဲထဲသ့ၣ်တခိၣ်ဒီးခီၣ်ထံးန့ၣ် အဝဲမံဝဲဖဲန့ၣ် ဃဲတဲဒၣ် ဒီးအဝဲမံလီၤဝဲလၢသ့ၣ်တထူၣ်န့ၣ်ခီၣ်ထံးဘျီဒီး အဝဲတဘၣ်သူၣ်ဘၣ်သးဘၣ်ဒီး အဝဲမံလီၤတကၠိၢ်ဖိဒီး တဲဝဲဒၣ် ဆိကမိၣ်လၢ အဝဲဆိကမိၣ်ထီၣ်ဝဲ ဘၣ်ကဘၣ်က့ၤက့ၤကျဲဖဲလဲၣ်ဖဲလဲၣ် ဖဲလဲၣ်တကပၤလဲၣ်ဒီး အဝဲဆိကမိၣ်ထီၣ်ဝဲယါန့ၣ် ဒီးအဝဲကွၢ်ထီၣ်ဝဲဆၣ်လၢမူခိၣ်န့ၣ် ထံၣ်ဝဲဆၣ်န့ၣ်အိၣ်တဖျၢၣ်တဖျၢၣ်တဖျၢၣ်န့ၣ် တၢ်တဲဝဲလၢအဝဲကွၢ်ဃုဝဲဒၣ် ဆၣ်ကဆီန့ၣ်ဒီး ဆၣ်ကဆီဃုဝဲ ကွၢ်ထီၣ်ဝဲလၢဆၣ်အကျါန့ၣ်ဒီး အဃိန့ၣ် ဆိကမိၣ်ဝဲတယာ်ဝဲတဘၣ်လၢၤဘၣ် က့ၤက့ၤကျဲဖဲလဲၣ်အဂီၢ်န့ၣ်ဒီး အဝဲဆိကမိၣ်ဝဲ ဒီးဖဲန့ၣ် တၢ်တဲဝဲလၢ အမဲာ်န့ၣ်ဘံၣ်လီၤကယီကယီဖိဒီး ဒီးတၢ်တဲဝဲလၢတၢ်ကၠိယါသးတခီန့ၣ် ပှၢ်ဟဲဖူလဲၤအီၤကပုၢ်လုးဖိချံၣ်ယဲၢ်ကလၢာ်ဒီး တဲဝဲဒၣ် ဟဲဖူလဲၤဝဲအမဲာ်သၣ်န့ၣ် သွဲကလၢာ် ဖဲန့ၣ်အဝဲဖုးဘၣ်မၤသးဒီး ဟ့ၣ် မနုၤတဒုလဲၣ်ဒီး တဲဝဲ ဟဲဖူလဲၤဖူသူသး စုတခီချံၣ်ကဲမးတၢ်သံဒိၣ်ဒီး တဲဝဲဒၣ် ဖဲန့ၣ်အဝဲ ကၠီၣ်ထီၣ်အမဲာ်ဒီး တထံၣ်တၢ်နီတမံၤဘၣ်ဒီး ပှၤဘံၣ်လီၤကဒီးအမဲာ်ဒီး တဲဝဲဒၣ် ဘံၣ်လီၤကဒီးအမဲာ်အချံဒီးအသီတဘျီဒီး ပှၤနံၤမးလၢတၢ်ကပၤထံးန့ၣ် ခရံခရံခါခါကံကံကါကါဒီး ပှၤအကလုၢ်ဖိဒီးကပုၢ်လုးဒီး တဲဝဲဒၣ် ဒီးအဝဲကၠီၣ်ထီၣ်ကဒီးအမဲာ်ဒီး အဝဲမံတန့ၢ်ဘၣ်ဒီတနၤယါန့ၣ် တဲဝဲဒၣ် အဝဲကၠီၣ်ထီၣ်အမဲာ် အဝဲကွၢ်ဃုလဲၤလၢ်ဒီး အဝဲကွၢ်ဃုဝဲတထံၣ်ဘၣ်တၢ် အဝဲခီဖျိလၢမ့ၣ်အူဒီးတအိၣ်က့ဘၣ် လၢကဃုကွၢ်တၢ်အဂီၢ်န့ၣ် အဝဲမၤတၢ်တဘၣ်နီတမံၤ ပှၤအသးဘၣ်ဒံးတၢ်န့ၣ်ဘျီန့ၣ် ဒီးအဝဲမံတချုးဂဲၤတချုးဒီတနၤကျၢၤန့ၣ် လၢပှၢ်တဘ့ၣ်ဒီးအပူၤန့ၣ် တဲဒၣ် ထဲန့ၣ် အဝဲမံတချုးလီၤ တုၤမုၢ်ဆ့ၣ်ဝါထီၣ်န့ၣ် တဲဝဲ တၢ်တဲဝဲလၢမုၢ်ဆ့ၣ်ဝါထီၣ်ကယီကယီဘျီဒီး သ့ၣ်လူၢ်သူလါန့ၣ် ကွၢ်တၢ်ဖျါဖျါဆံးဆံးတဆံးဆံးန့ၣ်ဒီး ဒီးတၢ်တဲဝဲလၢ ကွၢ်တၢ်လၢအဘူး လၢအယံၤဒီး တထံၣ်ဘၣ်ပှၤကညီနီတဂၤ တဲဒၣ် လၢအကစၢ်ဒ်အအဖုဒ်ကိးထီၣ်မးကြဲကြဲဒီး လီၤဘဲအီၤလံဒီး ဘူးလၢ တၢ်တဲဝဲလၢ ဘူးလၢကဟးထီၣ်တဘျီန့ၣ်ဒီး အမဲာ်ချံန့ၣ် ကျ့ဘၣ်လၢသ့ၣ်ကြၢးပူၤန့ၣ်ဒီး အိၣ်ဒီး ဝၣ်ဘီတဘီဒီး ဝၣ်ဘီတဘီန့ၣ် အဝဲဆိကမိၣ်ဝဲလၢမုၢ်ဃၢ်ချၢၣ်န့ၣ် ဟဲဘၣ်န့ၢ်အမံၤအထံ အမံၤအထံအသ့နီၤ, အဝဲ လဲၤဟံးထီၣ်ဝဲတဘျီဒီး တဲဝၣ်ဘီတကိၢ်န့ၣ် ဝၣ်ဘီတဘီန့ၣ်ဒီး အဝဲ တၢ်တဲဝဲလၢဝၣ်ဘီတဘီန့ၣ် ဘိၣ်ဘုဃၣ်အခိၣ် ပှၤဘိၣ်ဘုဃၣ်အခိၣ်ကနးလီၤတဲဝဲ, တဲန့ၣ်အဝဲအိးထီၣ်ဝဲဒၣ်ကယီကယီလီၤ အူ တဲဝဲဒၣ် ထံၣ်ဝဲလၢ အဝဲထံၣ်ဝဲလၢတၢ်အံၤဘဲအံၤခီန့ၣ် အူ အဝဲ တၢ်အိးထီၣ်အကိာ်ပူၤန့ၣ် အံၤယၤအံၤယၤဝဲဒီး ပှၢ်အဝဲဖုသံပျီၢ်ဂီၤ အဝဲတဲဝဲဝဲ အဝဲ ဝၣ်ဘီတဘီန့ၣ် ကြၢး လၢယံၤန့ၣ် ပှၢ်အဝဲပျံၤတၢ်ဖုးတၢ် အဝဲဃ့ၢ်ဘၣ်လၢယံၤန့ၣ်ဒီး အလီၢ်ခံတခီန့ၣ် ပှၢ်တၢ်ကလုၢ်သီၣ်ထီၣ်လံဒီး တၢ်ကလုၢ်သီၣ်ထီၣ်မး ဟ့ၣ် ဟ့ၣ် စံၣ်တဂ့ၤ စံၣ်တဂ့ၤ တဲဝဲ, ကဘၣ်လူၤအီၤ တဲဝဲ စံၣ်တဂ့ၤ, တဲဝဲဖဲန့ၣ်ဘျီန့ၣ် ပှၢ် အဝဲမၤတဘၣ်ဘၣ်, ကဘၣ်စံၣ်လီၤန့ၣ် တဲဝဲဒၣ် ဒီးကစၢ်တဂၤအဂီၢ်ဒီး ယဲၢ်သးသမူကပူၤဖျဲးဒီး ပှၢ် သးဘၣ်စံၣ်ဂုာ်ကျဲးစၢးစံၣ်ဝဲန့ၣ်လီၤ. ပှၢ်အစုတခီဒီး ပှၢ်ဒုးအုၣ်မးလၢ တၢ်ဒုးအုၣ်ဖးဒိၣ်ညါန့ၣ်, တဲဝဲဒၣ် အစုတခီန့ၣ် ဒုးအုၣ်တံၢ်ဝဲဒၣ် အိးထီၣ်ဝၣ်ဘီတဘီန့ၣ် အခိၣ်န့ၣ် ဒုးအုၣ်တံၢ်လီၤ တဲဝဲ, အဃိဒီးအဝဲဃ့ၢ် ပှၢ်လီၤဘှံးလီၤတီၤဒီး တထံၣ်ကျဲတထံၣ်ကပူၤလၢၤဘၣ်ဒီး ထဲန့ၣ် တဲဒၣ်ဃ့ၢ်တၢ်ကိၤ ဃ့ၢ်တဘှံးတၢ်ကိၤဂ့ၤယါန့ၣ် တဲဝဲဒၣ်, ပှၢ်ထဲန့ၣ်ဘျီန့ၣ် ပှၢ်ထံၣ်ဒီးထံကျိဖိတဘိယဲဒီး လဲၤတုၤလၢထံကျိဖိတဘိန့ၣ် အကုၢ်ဃိန့ၣ် ဖဲန့ၣ် ကနၣ်တၢ်အလီၢ်ခံ ဖိသၣ်ဟီၣ်သီၣ်တလူၤတၢ်လၢၤဘၣ်ဘျီဒီး ထဲန့ၣ်တဘျီန့ၣ်ဒီး အဝဲဆ့ၣ်နီၤအိၣ်ဖဲထံကျိကိၢ်ခိၣ်န့ၣ်ဒီး ပှၢ် ခီဖျိလၢအဝဲဃ့ၢ်ဒီးတၢ်ဘှံးတၢ်တီၤသးအဃိန့ၣ် အဝဲဆ့ၣ်နီၤအိၣ်မး ကသးမၢ်ကိၣ်ဒံ ကိၣ်ဒံဒီး ဖဲန့ၣ်န့ၣ် တၢ်တဲဝဲလၢအဝဲသၣ်ဝံၤသးလၢမ့ၤဒီး မ့ၤဧၢဒီးတအိၣ်ဘၣ်တဲဒၣ် အိၣ်ဒၣ်ထဲထံတခါဧိၤန့ၣ် ပှၢ်အဃိန့ၣ်ဝဲဒၣ် ပှၢ်သးအိၣ်သးလၢထံဒီး သးမၢ်ကံလဲၤအီၣ်ပသံးသးဒီဒီးထံန့ၣ် ကွံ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 တဲဒၣ် ခီဖျိလၢလီၤဘဲအီထံခါန့ၣ် အါတလၢအခုအဃိန့ၣ်ဒီး ပှၢ်အဂံၢ်လီၤစၢ် အဘၣ်လီၤစၢ်ဒီး တဘျီန့ၣ် မံဘၣ်အသးလၢထံကျိကပၤန့ၣ် တဲဒၣ် ဖဲအမံဘၣ်သးလၢ ထံကျိကတၢၢ်အခါန့ၣ် ပှၤလဲၤဃုအီၣ်ညၣ်ဖိတဂၤလဲၤဘၣ်အတီၤန့ၣ် လၢပှၤလဲၤဃုအီၣ်ညၣ်ဖိတဂၤန့ၣ် ထံၣ်အီၤဒီး တၢ်ကွၢ်ထံကွၢ်ဆးဒီးဆိကမိၣ်ဝဲလၢ တၢ်သံကၠိၣ် အဆိကမိၣ်ဝဲလၢတၢ်သံကၠိၣ်န့ၣ် ပျံၤအီၤဒီးဃ့ၢ်မး ကစုကစုဒီး ဘၣ်ဒိဘၣ်ထံးဒီး သွံၣ်လီၤပှီၤယုၢ်ဒီးပှၤတဂၤန့ၣ် ဟဲက့ၤတုၤလၢသဝီပူၤတဘျီဒီး တဲဘၣ်ပှၤတဖၣ် ပှၤတဂၤ ပှၤဂၤတဖၣ်န့ၣ်လၢ ထံၣ်တၢ်သံကၠိၣ်ဖဲန့ၣ်တဂၤဒီး ပှၤကိးထီၣ်လၢသးခံအသၢဂၤဘျီ ပှၤလဲၤကွၢ် မ့ၢ်လၢကၠီၤကဒၢၣ်ဒီး ပှၤက့ၤကၠီၣ်က့ၤဆူအဟံၣ်လီၤ. တၢ်တဲဝဲလၢကၠီၤကဒၢၣ်န့ၣ် မ့ၢ်ဟးဖံးဟးမၤတၢ်လၢအသကိးအကျါန့ၣ် တဘျီဘျီန့ၣ် အဝဲတဲယုာ်အသကိးလၢတၢ်ဂ့ၢ်တၢ်ကျိၤတဖၣ် အသကိးတနီၤပျံၤတၢ်သူၣ်တကံၤသးတကံၤ ခိၣ်သွံခၣ်သွံဒီး လၢကၠီၤကဒၢၣ် တဲန့ၢ်အီၤအတၢ်လဲၤခီဖျိဒီး အဝဲသ့ၣ်ဆိကမိၣ်လၢ မ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်အံၤအဃိဒီး ပှၢ်သံလီၤသု တဲဝဲဒၣ်အသကိးသ့ၣ်တဖၣ်တဲ အသကိးတဲအီၤလၢ နတဘၣ်ဟးတဲတၢ်ကိၤတၢ်တဂ့ၤ တဲဝဲ နထံၣ်ဘၣ်တၢ်မုၢ်ဃၢ် တၢ်ဝံတၢ်ကလၤတဘျုးဘျီလံ နတတိၢ်ဒံးနသးဘၣ်တဲဒၣ် အဝဲ အသကိးတနီၤ ပကြၢးအီၤဒီး ပှၢ် ဖဲန့ၣ် အဝဲဘၣ်ကဖၢလၢအသးလၢအသးခု သးပ့ၤနီၣ်ကွံာ်မး တၢ်ပျံၤတၢ်ဖုး လၢဘၣ်ကွၢ်ဆၢၣ်မဲာ်တၢ်ခဲလၢာ်ဒီး လၢပှၤပတြၢၤအဃိန့ၣ်ဒီး တဲဒၣ် ပှၢ်ထဲန့ၣ်တဘျီန့ၣ်ဒီး တၢ်ဆၢကတီၢ်ဒ်လဲၤသရံးအသးတနံၣ်ဘၣ်တနံၣ် တလါဘၣ်တလါ တသီဘၣ်တသီဒီး အဆၢကတီၢ်တုၤဃီၤလၢပှၤကဘၣ်ဖဲးခုးဖဲးသံၣ်လံဒီး ဒီးတၢ်တဲဝဲလၢ ပှၤမၤအီၣ်ခုး ပှၤဖဲးအီၣ်ခုးဖဲးအီၣ်သံၣ်ဒီး အဘူးဒီးသဝီဒီး တၢ်လီၢ်တအိၣ်လၢၤဘၣ်ဒီး တၢ်တဲဝဲလၢပှၤဘၣ်လဲၤဖဲးအီၣ်က့ၤလၢ တၢ်လီၢ်လၢယံၤလၢထံခံကွၢ်ခံ ဒီးတၢ်ဂိၢ်တၢ်ချံၣ်ဒိၣ်မးဒီး ဘၣ်မံတၢ်လၢမ့ၣ်အူကပၤလၢဘၣ်ကွၢ်ထံကပၤထီဘိလီၤဒီး တၢ်တဲဝဲလၢကၠီၤကဒၢၣ်န့ၣ် တဲဒၣ် အခုးတခီန့ၣ် ယံၤဒ်ပှၤဃၣ်ဃုာ်ဒီးဘၣ် ပှၢ် လ့ၣ်လိၤဝဲတကဲဘၣ်လဲၤမံလၢခုးဒဲးထီဘိလီၤဒီး အသ့ၣ်လ့ၣ်လိၤဝဲတကဲဘၣ်ဒီး ဘၣ်လဲၤမံလၢခုးထီဘိလီၤဒီး အဝဲဖဲးအီၣ်ခုး တဲဒၣ်တၢ်လီၢ်န့ၣ် တဲဒၣ် ပှၤသးပှၢ်တဲအီၤလၢအမ့ၢ်တၢ်လီၢ်လၢဆူၣ် ဒီးက့ၤန့ၣ် ပှၤတြီအီၤလၢအသုတလဲၤ မ့ၢ်တဂ့ၤတဂ့ၤနီၤ, ခဲကိးတၢ်မုၢ်ဃၢ်န့ၣ် ကဟဲဂဲၤအီၣ်ဘၣ်ဒီး တဲဝဲ, အဝဲတကနၣ်ဃုာ်ဘၣ်ဒီး ပှၤ အဝဲ တကနၣ်ဃုာ်ဘၣ်မ့ၢ်ယါဒီး တဲဝဲဒၣ် အဝဲပှၢ်ထီၣ်လံဒီး တပျံၤတၢ်အါအါဘၣ်. ဖဲန့ၣ် အဝဲအညါပှၢ်တဘျီဒီး အဝဲတပျံၤတၢ်အါလၢၤဘၣ်ဒီး လဲၤမံလၢခုးဒဲပူၤန့ၣ် တဂၤလီၤ တဲဝဲဒၣ်. တၢ်တဂ့ၤအီၤထီဘိယံၤဘၣ် တဲဝဲဒၣ်. တၢ်တဟဲဂ့ၤအီၤဘၣ် တဲဝဲ. တဘျီဘျီန့ၣ် အဝဲထံၣ်တၢ်စုမုၢ်တဘိ ဟဲဟးလၢအဒဲ သဲၣ်နီၣ်ခံ ဒီးတီနဲာ်တီနဲာ် တဲဒၣ်, သနာ်က့ဒီးအဝဲတပျံၤဝဲဘၣ်ဒီး တဲ ကွၢ်ကီဒါခီဝဲမုၢ်တဟါဒီး ကွၢ်ဝဲမုၢ်တဟါဒီး တဲဒၣ်, တဘျီန့ၣ် အဝဲထံၣ်ဝဲတၢ်ခီၣ်ညါသးတဘ့ၣ်န့ၣ်ဒီး ဟဲဝံဝၢ်အသးလၢအမဲာ်ညါန့ၣ်, တဘျီဘျီဒီး ထံၣ်တၢ်ဟဲကွံာ်အီၤလၢတၢ်ကပှံၢ်တၢ်ကဖု နာ်က့န့ၣ် အဝဲတပျံၤဝဲဘၣ်, တဲဒၣ်တပျံၤလၢၤဘၣ်, အိၣ်ဒၣ်ဒံးအကျိၤအကျဲ မၤသးကဲသိးတၢ်တဘၣ်ဃူဘၣ်ဃးထီၣ်အီၤဘၣ်န့ၣ် တဲဝဲ, တဲဒၣ်အိၣ်တဘျီတခီၣ်လၢတၢ်တဘၣ်သးအပူၤန့ၣ်, မုၢ်ဟါလီၤန့ၣ် ထိၣ်ဖိလံၣ်ဖိက့ၤထီၣ်လၢ အလီၢ်မံဒီး ကီကမဲာ်စံကၠိဝဲ, ကနၣ်ဝဲ တၢ်သယုၢ်သညိဘၣ်အီၤဒိၣ်မးဒီး တဲဝဲ, ဆ့ၣ်နီၤလၢစံၣ်ပျီပူၤန့ၣ် စံၣ်ဒဲပူၤန့ၣ် တနံၤဘၣ်တနံၤ ဒီး တုၤလၢမုၢ်နၤခီဒီး မံတဘျီထံၣ်လၢပှၤမုၣ်ကနီၤတဂၤဟဲဆူအအိၣ်ဒီး အတၢ်တဲအီၤ အတၢ်တဲဃ့အဲၣ်အီၤဒီး တဲဝဲဒၣ်ဃ့အဲၣ်အီၤဘျီ, ဘၣ်ဆၣ်နာ်က့န့ၣ် ကၠီၤကနုာ်န့ၣ် သ့ၣ်ညါဝဲလၢ တၢ်မုၣ်ဖိ တၢ်ပိာ်မုၣ်ဖိန့ၣ် ဒိတၢ်တၢ်ဂ့ၤဒီး တဲဒၣ် ဘၣ်ဆၣ်တမ့ၢ်တၢ်နီၢ်ကီၢ်ဘၣ်ဒီး မ့ၢ်ဒၣ်တၢ်ကလၤလၢအဟဲလိၣ်ထီၣ်အသး ဒီးဟဲဂဲၤလိာ်ကွဲအီၤန့ၣ်ဒီး တမ့ၢ်လၢ တဲဒၣ် ကုၢ်ခိၣ်ပှၢ်ကျါ ပှၤပိာ်မုၣ်ကနီၤဖိ ဒ်သိးနနၤယၤတမ့ၢ်ဘၣ်ဒီး တဲဝဲ, အဃိန့ၣ် တမၤဘူးမၤတံၢ်ဝဲဘၣ်တဲ, တၢ်ဃ့အဲၣ်အီၤနာ်က့န့ၣ် ဘၣ်ဝံၤအတၢ်က့ၤလီၤ တဲဒၣ်, ဃ့အဲၣ်အီၤဝံၤန့ၣ်က့ၤလီၤတဲဝဲ, အတကနၣ်ဃုာ်ဝဲတၢ်ပိာ်မုၣ်တဂၤဘၣ်, အိၣ်တကၠိၢ်ဖိဒီးဟဲဖျိးထီၣ်ကဒီးလၢပှၤသးပှၢ်တဂၤ, အမဲာ်သၣ်ဒီးအုၣ်သံကျၣ်သံတဲဝဲ, အပှံၢ်န့ၣ် ဘူးကဖျါ, လၢခိတခီဒုးအုၣ်ဒုးပူၤ, ဟဲဃုအ့ၣ်လိာ်အီၤတဲဝဲ, အဝဲတကနၣ်ဃုာ်ဘၣ် အိၣ်ဒၣ်ကစၢ်ကျီၢ်ကျါလီၤတဲဝဲ ကၠီၤကနုာ်န့ၣ်, လၢခံန့ၣ် လၢခံန့ၣ် တဟါန့ၣ်တဲဝဲ, အဝဲဟဲအါထီၣ်ကဒီးတဂၤ, အခိၣ်တၢ်ဃံဖးဒိၣ်, အခီၣ်ဒ့ဆံးဆံးဖိတဲဝဲ အမဲာ်ချံ ဂီၤတံၢ်ကလၢာ်ဒီး အနၢ်ကုတခီခီဒီးဖးလဲၢ်ကွံတဲဝဲ, တနီၤနီၤန့ၣ် တနီၤနီၤန့ၣ် ဟဲ အခိၣ်သၣ်ဃံတအိၣ်ဘၣ်တဲဒၣ်, အိၣ်ထဲအခီၣ်ဒ်န့ၣ်လီၤတဲဝဲ, အဝဲဆိကမိၣ်ဝဲတၢ်တခီအံၤဒ် ယသံလံဧါ, ယဒုၣ်ယဒါဒီး အိၣ်ထဲမးတၢ်တရဲၣ်တၢ်တခး တၢ်ဝံတၢ်နါ တၢ်ဝံတၢ်ကလၤတဲဝဲ တဲပြဲၣ်ပီတဃၣ်လၢလၢယၤလဲၣ်တဲဝဲ, နာ်က့ဒီး အဝဲတပျံၤဝဲလၢၤဘၣ်ဒီး, အိၣ်ဒံးဒၣ်, အိၣ်ဒၣ်ဒ်န့ၣ်တဲဝဲ, ကွၢ်ဝဲဒၣ်ယၤန့ၣ်တဲဝဲ, ကွၢ်ဝဲတဘျီတဘျီ, ဒီးတၢ်ဃ့အ့ၣ်လိာ် အတၢ်ဃ့အ့ၣ်လိာ်အသးဒီး, အဝဲအီၤဒီး ဘူးဃံဘူးဃံဒီး, ဒီးအမဲာ်တခီခီန့ၣ် ဘၣ် အဝဲတအ့ၣ်, ဒုးအ့ၣ်ထီဝဲဒံးဘၣ်ဒီး, အဝဲ, တၢ်လၢကၠီၤကနုာ်ဒီး တအ့ၣ်လိာ်ဆၢတၢ်ဝံတၢ်နါဒူၣ်ဒံးဘၣ်တဲဝဲ, အဝဲဆၢဝဲယံာ်ထီၣ်, အဝဲတအ့ၣ်လိာ်ဆၢဘၣ်ယံာ်ထီၣ်ယံာ်ထီၣ်ဘျီဒီး, တဲဒၣ်ဟဲတဒုတမံၤ တဒုတမံၤ တဒုတမံၤဘျီ, လၢခံဟဲလၢဖးဒိၣ်တဒုဘျီ, အခီၣ်ဒုၣ်ထဲသိးကဆီတဒု, ကဆီဖးဒိၣ်တဒုန့ၣ်, ဒီး အကိာ်ပူၤဒီးဖးလဲၢ်တဲဒၣ်, တဲဒၣ် အတၢ်ဒ့ပူၤဝဲဒီး ဖးလဲၢ်တဲဒၣ်, တၢ်မုၢ်ဃၢ်တဂၤန့ၣ် တဲဝဲ, သုဟဲမၤမနုၤလဲၣ်, တၢ်လီၢ်ဝဲအံၤန့ၣ် သုတဘၣ်ဟဲတဂ့ၤတဲဝဲ, ယကသူဖိအိၣ်ဒၣ်ဖဲအံၤတဘျီဖိလီၤတဲဝဲ, ဖဲန့ၣ်ကၠီၤကနုာ်န့ၣ် နၢ်ဟူ ကသူဖိတဘျီဘျီဒီး ပှၢ်ထဲန့ၣ်တဘျီန့ၣ်, ဒီးအဝဲဃၣ်ဃီၤအသး သွဲၣ်ကဒီး, ဒီးဃၣ်ဃီၤအသးဘျီဒီး ကဘၣ်ဃ့ၢ်ဖဲလဲၣ်ဖဲလဲၣ်ဘျီဒီး အဝဲတကျၢၤဒီး တၢ်လီၢ်ဒီး, တၢ်လီၢ်အဂၤဒီးတၢ်ခံးသူဒီး တၢ်တကပီၤ ဘၣ်လၢမုၢ်ဟါလီၤန့ၣ် ဒီးတဲဝဲလၢကၠီၤကနုာ်န့ၣ်ဒီး ကၠီၤကနုာ်န့ၣ် ပှၤ အတၢ်လီၤတိၢ်လီၤဆီဒီး တၢ်လီၤတိၢ်လီၤဆီ လၢဟံၣ်ကပိာ်ကပၤဒီး တၢ်ခံးကွံာ်ဒီး မ့ၢ်ယဟံၣ်ပူၤတဖျၢၣ်ဒီး ကပီၤညါဒီတဖျၢၣ်ဒၣ်တဲဝဲဒၣ်, အခီပညီယၤလဲၣ်ဒီး ဆိကမိၣ်ဆိကမးတဘၣ်လၢၤဘၣ်ဒီး အဝဲမၤတၢ်တဘၣ်လီၤတမံၤဒီတမံၤလၢၤဘၣ်နီၤ. ဖဲန့ၣ် အဝဲဝၣ်ဒုးဝဲလၢကုတဒုအပူၤလီၤဒီး အဝဲဝၣ်အိၣ်ဝဲဃဲနီၤ. ဒီးဖဲန့ၣ် တဲဝဲတၢ်ဖးဒိၣ်တဒုန့ၣ် ဖီၣ်ထီၣ်ကုတဒုဒီး မ့ၢ်နုာ်ဝဲလၢအကိာ်ပူၤ ပလီၢ်တဲဝဲ, ဘၣ်ဖဲန့ၣ်ဘျီန့ၣ်ဒီး ကၠီၤကနၢၣ်န့ၣ်ဒီး ဆိကမိၣ်ဝဲ သံလံသု, တဘျီအံၤ အိၣ်ဘၣ်လၢပှၤကိာ်ပူၤဖးလဲၢ်တပူၤအံၤ, ဘျီဒုးဃ့ၢ်တပူၤလၢၤဘၣ်ဒီး တၢ်တဲဝဲဖဲန့ၣ် တတူၢ်အဝဲတနာ်က့န့ၣ်ဒီး ကုဖးဒိၣ် တနာ်က့ဒီး တဲဝဲတၢ်ဖးဒိၣ်တဒုန့ၣ်ဒီး အမဲာ်တအိၣ်ဘၣ်ဒီး အဝဲကမုာ်ဃၢဝဲကုတဖျၢၣ်န့ၣ်န့ၣ်လီၤတဲဝဲ. ဒီးကၠီၤကနၢၣ်န့ၣ် တခီန့ၣ် မၤဟူးမၤဝးသးတဘူၣ်လၢၤဘၣ်ဒီး တၢ်ဖးဒိၣ်တဒုန့ၣ် တၢ်တဲဝဲလၢ ဘၣ်ကမုာ်ဃၢဝဲယံာ်ယံာ်ယံာ်ဘျီဒီး မုၢ်ဝါထီၣ်လိာ်ညီန့ၣ် မုၢ်ဝါထီၣ်လိာ်ညီဘျီဒီး အဝဲ အခၣ်ပှ့ၤဒီး အဝဲခးလီၤက့ၤဝဲကုတဒုန့ၣ်, ဒီး ဖဲန့ၣ် တဲဝဲဒၣ်ကၠီၤကနၢၣ်န့ၣ် အဝဲထူဝဲဒၣ် အဝဲကုတဒုန့ၣ်ဒီး ထူဝဲ ထူၣ်ဖျိထီၣ်ဒီး တဲဝဲဒၣ်ကၠီၤကနၢၣ်န့ၣ် ဖျိးလၢအဝဲဒဲအဖီလာ်တကပၤန့ၣ်ဒီး ဒီးကၠီၤကနၢၣ်န့ၣ် နီၣ်ထီၣ်က့ၤဘၣ်အသးဘျီ တအိၣ်လၢဒဲဆဲခိၣ်လၢၤဘၣ်ဒီး တအိၣ်လၢဒဲဆဲလၢာ်လၢၤဘၣ်တဲဒၣ်, အိၣ်ဒီးလၢဖၣ်ကွၢ်ထံလီၤတဲဒၣ်, လၢလီၢ်ခံန့ၣ်တဲဒၣ် မံမီၢ်မ့ၢ်ဒၣ်တၢ်မံမီၢ်လီၤတဲဒၣ် တဲဒၣ် လၢလီၢ်ခံန့ၣ် အိၣ်က့ၤလၢလီၢ်မံခိၣ်လီၤတဲဝဲဒီး အဝဲတမ့ၢ်တၢ်နီၢ်ကီၢ်ဘၣ်ဒီး တဲဒၣ် မ့ၢ်ဒၣ်တၢ်မံမီၢ်လီၤဒီး အဝဲမံမီၢ်ပျီၢ်သီဝဲယါန့ၣ်လီၤဒီး တဲဒၣ်ကၠီၤကနၢၣ်န့ၣ် အမံၤလၢအဘၣ်ကိးန့ၢ်အီၤန့ၣ် တဲဒၣ် ပှၤ အခီပညီန့ၣ် အခီၣ်ထံးန့ၣ် အပၢ်တသ့ၣ်ညါဘၣ်ဒီး အခီပညီန့ၣ် လၢခံက့ၤဘၣ်တဲဒၣ် အဝဲသ့ၣ်ညါက့ၤအခီပညီန့ၣ် အဝဲဘၣ်အိၣ်လၢ တၢ်ကဒူးကဒ့ၣ်အပူၤဒီး တဲဒၣ် လၢတၢ်လ့ပစီပူၤတဲဒၣ် တၢ်တမုာ်တခုၣ်ဘၣ်ဒီး အအိၣ်ဘၣ်တၢ်တမုာ်တခုၣ်ဘၣ် တဲဒၣ် တၢ်လ့ပစီအမျိုးမျိုးအဃိန့ၣ် တဲဒၣ်သးမံတဖျၢၣ်အံၤ အခီပညီန့ၣ် မ့ၢ်ယါန့ၣ်လီၤမးတဲဝဲ. အဃိန့ၣ် မၤပျံၤမၤဖုးအီၤလၢ အကမၤဟးဂီၤတၢ်လီၤ တဲဝဲဒၣ်, အကမၤဟးဂီၤဒူသဝီလီၤ တဲဝဲ. ဖဲန့ၣ် တၢ်တဲဝဲလၢဒီပုၢ်ဒီဝဲၢ်ဒီး တၢ်တဲဝဲပူတယုၢ်ဒီးကတၢၢ်ဝဲဖဲလီၤဒီး ဒီးယတၢ်စံးတၢ်ကတိၤသ့ၣ်တဖၣ်ဒီး ဘူးတံၢ်ဘူးတၢ်ဒီး လဲၤခိၣ်ခံကဒါဒီး ဒီးယတဲဒၣ်ဒီး ယပျံၤဘၣ်ကဝၤညါ မ့ၢ်အိၣ်ဘှံးဘ့ၣ်လၢသ့ၣ်ညါဘၣ် သီၣ်ညါတရှဲဘၣ်ဒီး ဒီးအဝဲယတၢ်စံးတၢ်ကတိၤသ့ၣ်တဖၣ်ဒီး မ့ၢ်အိၣ်တ့ၢ်ဘၣ်ဖုးဒီး ဝံသးစူၤဒီး ဒီးမ့ၢ်စူၤလၢသးဒီး ဒီး ပှၤကနၣ်တၢ်ဖိသ့ၣ်ဒီး ဒီးမ့ၢ်စူၤယၤဒီး ယတဲဒၣ်ကဘူးတံၢ်ဘူးတၢ်ဒီး အဃိန့ၣ်ဒီး ယတၢ်စံးတၢ်ကတိၤခါအံၤဒီး ယပူတဘ့ၣ်ဒီး လၢာ်ဝဲဒၣ်ဖဲန့ၣ်လီၤဒီး အဃိန့ၣ် မ်ခရံာ်အိၣ်ဖျဲၣ်ကဟဲကၠီၣ်န့ၢ်သုလၢ တၢ်အဲၣ်တၢ်ကွံတၢ်ဃူတၢ်ဖိး ဒီး မၤဒ်အီၣ်ကဲပူၤဒုၣ်ပူၤဒါကိးဂၤဒီး တၢ်ဘျုးလီၤ.